ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel ကဒီးန့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်တနံၤညါအံၤန့ၣ် အခိၣ်တီမ့ၢ်ဝဲဒၣ် ဆီတကုာ် ပှၤကညီတကုာ်အသဝီ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဖိခွါဧၢ, ဂီၤဂီၤသီသီ, မၤဝဲတၢ်ဒဲးဘးအတၢ်မၤလၢာ်တဂ့ၤမး. မိၢ်ဧၢ, နဖိခွါန့ၣ် နသ့ၣ်ညါအဂ့ၢ်လီၤတမ့ၢ်ဧါ. နဖိခွါမ့ၢ်အီၣ်မ့ၤန့ၣ်, တၢ်ဖံးတၢ်ညၣ်မ့ၢ်ပၣ်တမံၤမံၤမး, ယအီၣ်သ့န့ၣ် နသ့ၣ်ညါတမ့ၢ်ဧါမိၢ်. မ့ၢ်ကၢ်န့ၣ်ဖိခွါဧၢ, ခဲဂီၤကီးမး, ပှၤမ့ၢ်ဟဲတီဆါအီၣ်တၢ်ညၣ်န့ၣ်, မိၢ်မိၢ်ကပှ့ၤပာ်န့ၢ်နၤတၢ်ညၣ်ဒၣ်ဝဲနီၤ. မ့မ့ၢ်တၢ်တဝီၤညါအံၤဟီဒုန့ၣ်, ဝံသးစူၤပာ်စၢၤ, ကိးဆိပာ်စၢၤနီၤ. နဖီန့ၢ်ယၤကသူသ့ၣ်တဖၣ်အံၤ, ယအီၣ်တလီၤဘၣ်, ယတဘၣ်သးအီၣ်က့ဘၣ်, ယအိၣ်ခိးသ့ၣ်အီၤဒီးတကဲဘၣ်. ဖိတ့ၢ်တဂၤနီၤ, အမိၢ်ခွဲးလီၤပာ်, ဘုးလီၤပာ်မ့ၤလၢစပွဲခိၣ်လိၤသ့ၣ်တဖၣ်အံၤန့ၣ်, ထူဝဲဒၣ်ဒီးအခီၣ်ဘျီဒုန့ၣ်နီၤ, စပွဲခိၣ်တဖျၢၣ်အံၤ ဒ့ခံဝဲဒၣ်တကပၤဒီး, မ့ၤသ့ၣ်ကသူသ့ၣ်တဖၣ်အံၤန့ၣ်, ဘူးကလီၤဆံၣ်ကွံာ်ဝဲဒၣ်ခဲလၢာ်န့ၣ်လီၤ. ဘျီဒုန့ၣ်, ဖိတ့ၢ်န့ၣ်, ကရီကဒး ဝံထီၣ်ဝဲဒၣ်အထၢၣ်ဘျီဒုန့ၣ်နီၤ, ထုးထီၣ်ဝဲဒၣ်ဃဲၤဖးထီတဘ့ၣ်လၢတၢ်ဒူၣ်ကပၤဘျီဒုန့ၣ်, ကျၢၢ်ထီၣ်ဝဲဒၣ်ဒီးခိၣ်ဖျီၣ်တဖျၢၣ်ဘျီဒုဒီး, စံၣ်လီၤဝဲဒၣ်လၢဟံၣ်ပူၤန့ၣ်လီၤ. ဖိခွါ, ဖိခွါဧၢ, နကလဲၤဖဲလဲၣ်. မိၢ်မိၢ်, မိၢ်ကဖီန့ၢ်နၤ ဆီဟံၣ်အခါအံၤလီၤနီၤ. ပှ့ၤ, အိၣ်ခိးတကဲလၢၤဘၣ်, ဘၣ်မနုၤဃိလၢနတဖီအီၣ်လၢပမုၢ်ဂီၤဘၣ်လဲၣ်. တလိၣ်နဖီလၢၤဘၣ်, ယအိၣ်ခိးတကဲဘၣ်. အခါအံၤန့ၣ် ယကလဲၤလၢပှၢ်ပူၤ, ယကလဲၤဒိးအီၣ်ထိၣ်လီၤ. မုၢ်ဂၤဒီးပျဲန့ၣ်, ကွၢ်ထွဲဝဲဒၣ်အဖိခွါဖိထံးအခံဒီး, ကသါတဖိလီၤဝဲဒၣ်န့ၣ်လီၤ. ဖိတ့ၢ်အမိၢ်မုၢ်ဂၤဒီးပျဲန့ၣ်, ထၢထီၣ်က့ၤဝဲဒၣ်လီဘံၣ်လီခီလၢအလီၤတဲာ်သ့ၣ်တဖၣ်ဒီး, မုၢ်ဂၤဒီးပျဲန့ၣ်နီၤ, သ့ဃၢၤက့ၤဝဲဒၣ်လီဘံၣ်လီခီသ့ၣ်တဖၣ်ဝံၤဒီး, ဟးက့ၤလၢအဟံၣ်မဲာ်ညါဘျီဒုန့ၣ်, အမဲာ်ချံန့ၣ် လိၤဃီၤဝဲဒၣ်လၢမ့ၤတၢၢ်ခိၣ်ဖယါက့ၣ်တကပၤန့ၣ်လီၤ. မုၢ်ဂၤဒီးပျဲန့ၣ်, အကွၢ်ဝဲဒၣ်အမ့ၤတၢၢ်ခိၣ်အံၤ, အီ, ယမ့ၤတၢၢ်ခိၣ်ယဖယါက့ၣ်အဆံးနာ်က့သ့ၣ်န့ၣ်, လၢမ့ၤတၢၢ်ခိၣ်အလိၤ လၢဖယါက့ၣ်အလိၤအံၤန့ၣ်, ပှဲၤဝဲဒၣ်ဒီးဖီဒၢဖီကိသ့ၣ်တဖၣ်ဘျီဒုန့ၣ်နီၤ, ပှဲၤဝဲဒၣ်ဒီးဖီလၢပှၢ်ပူၤသ့ၣ်တဖၣ်, ဒီးဖျါဝဲဒၣ်သံကစဲးဒီး, ဖျါဝဲဒၣ်ဂ့ၤဒိၣ်မးန့ၣ်လီၤ. ဖဲန့ၣ်နီၤ, မုၢ်ဂၤဒီးပျဲန့ၣ်, ချ့လီၤအခီၣ်လၢမ့ၤတၢၢ်ခိၣ်လၢဖယါက့ၣ်အမဲာ်ညါဘျီဒုန့ၣ်, အဝဲစူးတောင်းဝဲဒၣ်, အဝဲထုကဖၣ်ဃ့ဝဲဒၣ်လၢ ကစၢ်ဧၢနီၤ, ဖယါဧၢ, ယဖိခွါသုတဘၣ်တၢ်နီတမံၤတဂ့ၤ. ဘျီဒုန့ၣ်နီၤ, မုၢ်ဂၤဒီးပျဲန့ၣ် အစံၣ်လီၤလၢအဟံၣ်မဲာ်ညါဘျီဒုန့ၣ်, အဝဲကလူဝဲဒၣ်တၢ်ဖိထံ, လၢအဟံၣ်မဲာ်ညါန့ၣ် အသူၣ်ဃာ်ဝဲဒၣ် ပထီသၣ်သ့ၣ်, ပဲသ့ၣ်မနုၤသ့ၣ်မးနီၤ. လၢမုၢ်ဂၤဒီးပျဲအဟံၣ်ကရၢၢ်ပူၤအံၤန့ၣ် ပှဲၤဝဲဒၣ်ဒီးတၢ်မုၢ်တၢ်ဘိ လၢနအီၣ်အီၤန့ၢ်သ့ၣ်တဖၣ်န့ၣ်လီၤ. ဒီးမုၢ်ဂၤဒီးပျဲအဟံၣ်ကရၢၢ်ပူၤအံၤန့ၣ် ဖျါလါဟ့ဝဲဒၣ်ဒီး ကယဲၢ်မ့ၢ်တၢ်ဒိးတၢ်လၣ်တၢ်မုၢ်တၢ်ဘိသ့ၣ်တဖၣ်န့ၣ် သူၣ်ဃာ်ဝဲဒၣ်လၢအကရၢၢ်ပူၤခဲလၢာ်န့ၣ်လီၤ. တကိးထူၣ်, ဘျီဒုန့ၣ် ကစွန်းယွဲၣ်ကီၢ်စိဒီး, ဘျီဒုန့ၣ်နီၤ, ဒီးမိၢ်ဟ့ၣ်ထူၣ်, သူၣ်ဃာ်ဝဲဒၣ်စိၣ်လီၤ. လၢမိၢ်ဟ့ၣ်ထူၣ်အမဲာ်ညါဟီဒုန့ၣ် သူၣ်ဝဲဒၣ်ဒီးကိးကံထူၣ်သ့ၣ်တဖၣ် အကရၢၢ်န့ၣ်ဖးလဲၢ်ညါနီၤ, မ့မ့ၢ်လၢအကရၢၢ်လၢအနၢၣ်ထံးတကပၤဟီဒုန့ၣ် အိၣ်ဝဲဒၣ်ဒီးဘုခ့ကျိာ်တကျိာ်ယဲၢ်, ဘုခ့ကျိာ်ဟီဒုန့ၣ် တမ့ၢ်လၢပှၤမၤအီၣ်ဘုခ့ကျိာ်ဖးလဲၢ်ဖးကွၢ်ဘၣ်နီၤ, ဘုခ့ကျိာ်လၢပှၤသူအီၣ်ဝဲဒၣ် ပှၤကစၢ်အီၣ်အဂီၢ်လီၤယၤဒီးနီၤ ဘုခ့အီၣ်မးနီၤ. မ့မ့ၢ်လၢအဟံၣ်လီၢ်ခံတကပၤန့ၣ် အိၣ်ဝဲဒၣ်ဒီးထံလူၤက့ၣ်, ထံလူၤသၣ်, လၢထံလူၤက့ၣ်အကပၤဟီဒုန့ၣ် အိၣ်ဝဲဒၣ်ဒီး လူၢ်ခ့အမုၢ်က့ၤနီၤ. မ့မ့ၢ်လၢအထံလူၤက့ၣ်အဖီလာ်ဟီဒုန့ၣ် ထိၣ်ဒ့ၣ်တဝီ ဟးဝဲဒၣ်ဒီး ဂဲၤလိာ်ကွဲဝဲဒၣ်ဒီးအဒံၣ်ဖိန့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ဆီသ့ၣ်တဖၣ် ဆီဖါတဘ့ၣ်န့ၣ် ယူၤထီၣ်ဝဲဒၣ်လၢထံလူၤက့ၣ်အလိၤဘျီဒုန့ၣ် ကိးထီၣ်ဝဲဒၣ်အီအံၣ်အံၣ်အိၣ်န့ၣ်လီၤ. မုၢ်ဟါဒီးပျိန့ၣ် အဟးကွၢ်ဝဲဒၣ်အတၢ်သူၣ်အတၢ်မုၢ်အတၢ်ဘိသ့ၣ်နၤသ့ၣ်ဘျီဒုန့ၣ်နီၤ အဝဲဆိကမိၣ်ထီၣ်ဝဲဒၣ် ယဖိခွါတဂၤအံၤဒုး လီၤစၢၤအပၢ်တကျီၢ်ဃီလီၤမုၢ်, ပှၤဝဲအံၤဒုး ကယီၢ်ထီၣ်အပၢ်ခီၣ်လီၢ်လီၤ. မုၢ်ဟါဒီးပျိတဂၤ လူဝဲဒၣ်တၢ်ဖိထံတခီခီဒီး ဆိကမိၣ်ထီၣ်ဝဲဒၣ်န့ၣ်လီၤ. မုၢ်ဟါဒီးပျိအဝၤ အူတိအောင်န့ၣ် အဝဲမ့ၢ်ပှၤတဂၤလၢ အမၤအီၣ်ဃုာ် သူၣ်အီၣ်ဖျးအီၣ်တၢ်လီၤမးနီၤ. သနာ်က့သ့ၣ်န့ၣ် အဝဲဝါသနာအိၣ်မုဆိုးတၢ်ဖံးတၢ်မၤတပှၢ်လီၤ. ဘၣ်ဃးလၢမုဆိုးတၢ်ဖံးတၢ်မၤန့ၣ် အဝါသနာတီၢ်မးနီၤ. အဃိသတးဒီး အဝဲသူၣ်အီၣ်ဖျးအီၣ်တၢ်နာ်ဂ့ၤသ့ၣ်န့ၣ် ပမ့ၢ်ဘၣ်တဲလၢ ဖိတ့ၢ်အပၢ် မုၢ်ဟါဒီးပျိအဝၤန့ၣ် အကဲမုဆိုးသ့ၣ်သ့လီၤမးနီၤ. ကဲဝဲဒၣ်မုဆိုးတဝၤလံယါဒီး အဝဲသ့ၣ်ထီၣ်ပှၢ်န့ၣ် န့ၢ်ဝဲဒၣ်အနံၣ် 30 ဘျဲၣ်လံနၤအံၤသ့ၣ်န့ၣ် တန့ၢ်အဖိနီတဂၤဘၣ်. တုၤလၢမုၢ်ဟါဒီးပျိဘူးထီၣ်လၢ 40 မးဒီး န့ၢ်ဝဲဒၣ်အဖိခွါဆိကတၢၢ် အဖိခွါဖိတ့ၢ်တဂၤအံၤန့ၣ်လီၤ. အဖိခွါအမံၤနီၢ်ကီၢ်ကၢ်န့ၣ် အမံၤဝဲဒၣ်လၢ တိအောင်မးနီၤ. မ့မ့ၢ်လၢအဝၤဟီဒုန့ၣ် တိမောင်. ဖဲလၢအဖိခွါဖိတ့ၢ်အမံၤလၢ တိအောင်တဂၤအံၤ အိၣ်ဖျဲၣ်လီၤဝံၤတယံာ်ဒံးဘၣ်အတီၢ်ပူၤန့ၣ်နီၤ, မ့မ့ၢ်လၢအဝၤတိမောင်ဟီဒုန့ၣ် လဲၤဃုအီၣ်တၢ်မံၤလၤလၢပှၢ်ပူၤဘျီဒုန့ၣ် ခီၣ်တပျၢ်ဒီး လီၤတဲာ်သံဝဲဒၣ်လၢကွၢ်ပူၤန့ၣ်လီၤ. အဖိခွါတိအောင်န့ၣ်နီၤ လၢအနီၢ်ဆံးခါလံ မ့ၢ်ပှၤတဂၤလၢအမၢာ်မး အိၣ်ထီၣ်အိၣ်လီၤတၢ်သ့ၣ်န့ၣ် ဒူဒူကိၢ်ကိၢ် ဆူၣ်ဆူၣ်ကိၢ်ကိၢ်လီၤနီၤ. တုၤလၢဖိသၣ်ခွါထီၣ်တစဲးဖိဘျီဒုန့ၣ်နီၤ ဖိသၣ်ခွါလိၣ်ဘိထီၣ်ဘျီဒုန့ၣ် အဝဲရၤထီၣ်ဒံး ဒိၣ်ထီၣ်မးနီၤ အဝဲအၢထီၣ်သီထီၣ်ဒိၣ်မ့ၢ်ဒံးအလီၢ်ဒံး ခီဖျိလၢအမၢာ်အဘူၣ်တၢ်မးနီၤ အအၢအရၢဒိၣ်မးအဃိသတးဒီး အမံၤလၢတိအောင်န့ၣ် လီၤမၢ်ကွံာ်ဘျီဒုန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် ယုၢ်န့ၢ်က့ၤအမံၤလၢ ဖိတ့ၢ်န့ၣ်လီၤ. ကၢ်သိးဒီးပှၤသဝီဖိသ့ၣ်ကိးန့ၢ်အမံၤန့ၣ်နီၤ တၢ်လၢဖိတ့ၢ်န့ၣ် ပမ့ၢ်ဟံးအခီပညီလၢပှၤကညီကျိာ်လီၤတံၢ်လီၤဆဲးန့ၣ် ကဲဒၣ်ပှၤမၢာ် ပှၤတပဲၤနါစိမးနီၤ တပဲၤနါစိ ပှၤလၢတပိာ်ကျိၤပိာ်ကျဲဘၣ်ယါဒီးနီၤ ဒ်သိးဒီးပှၤကိးန့ၢ်အမံၤအသိးန့ၣ်နီၤ ဖိတ့ၢ်န့ၣ် အဝဲမၢာ်ဒိၣ်ထီၣ် အၢဒိၣ်ထီၣ် သီဒိၣ်ထီၣ် ရၤဒိၣ်ထီၣ်မးနီၤ. တကးဒံးဘၣ်န့ၣ် လၢအဝဲသ့ၣ်သဝီပူၤန့ၣ် ပှၤမၢာ်မ့ၢ်အီၤအိၣ်တဂၤ လၢသဝီပူၤန့ၣ် ပှၤတဂၤအံၤဒုး ပှၤမၢာ်ကတၢၢ်လီၤနၤ. ပှၤတဘၣ်သးကနၣ်ဃုာ် ပှၤတအဲၣ်ဒိးမၤဃုာ်တဲဃုာ်တၢ် ပှၤတအဲၣ်ဒိး ပှၤဖိသ့ၣ်ရ့လိာ်သးဒီးအီၤဘၣ်. အဝဲန့ၣ်ဟီဒုန့ၣ် မ့ၢ်ဝဲဒၣ် သၣ်လိ အမံၤန့ၣ်မ့ၢ်ဝဲဒၣ်လၢသၣ်လိန့ၣ်လီၤ. ဖိတ့ၢ်န့ၣ်နီၤ အဝဲလဲၤရ့ဘၣ်ဒီးသၣ်လိ အဝဲလဲၤဒီသကိးဘၣ်ဒီးသၣ်လိဘျီဒုန့ၣ်နီၤ အဝဲပာ်ထီၣ်ဝဲဒၣ် အသရၣ်လၢသၣ်လိန့ၣ်လီၤ. စးထီၣ်လၢအဝဲရ့ဘၣ်ဒီးသၣ်လိဝံၤအလီၢ်ခံန့ၣ် အဝဲအၢထီၣ်သီထီၣ်မၢာ်ဒိၣ်မ့ၢ်ဒံး အပူၤကွံာ်လၢညါကၢတလၢာ်ဒံးယါဒီးနီၤ. မ့ၢ်ဘၣ်ကွၢ်န့ၣ်နီၤ မုၢ်ဂၤဒီးပျိဒီးဖိတ့ၢ် အဝဲသ့ၣ်ဒီဖိမိၢ်အိၣ်တီၢ်အံၤထဲခံဂၤ, သနာ်က့သ့ၣ်န့ၣ် မ့ၢ်ဘၣ်ဃးလၢ အီၣ်အီတကပၤန့ၣ်နီၤ အီၣ်အီအဂီၢ်န့ၣ် တဘၣ်လိၣ်ကိၢ်တၢ်နီတမံၤဘၣ်. မုၢ်ဂၤဒီးပျိန့ၣ် ဆးငါလီၤဝဲဒၣ် အဃုာ်အစ့သ့ၣ်, မ့ၢ်ဝံၤဘျီဒုန့ၣ် လၢအဟံၣ်ကရၢၢ်ပူၤန့ၣ် သူၣ်အီၣ်သူၣ်အီဝဲဒၣ် တၢ်ဒိးတၢ်လၣ် တၢ်သူတၢ်သၣ်အမျိုးမျိုး တကးဒံးဘၣ်န့ၣ်နီၤ တၢ်ဒိးတၢ်လၣ်လၢအသူၣ်ပာ်ဝဲဒၣ်လၢအဟံၣ်ကရၢၢ်ပူၤသ့ၣ်တဖၣ်န့ၣ် အဆါအီၣ်ပၠးဘၣ်ဝဲဒၣ်နီၢ်ဆါဒံး. အဃိသတးဒီး အဝဲသ့ၣ်ဒီဖိမိၢ်ခံဂၤအံၤန့ၣ် မ့ၢ်ဘၣ်ဃးလၢအီၣ်အီကူသိးအဂီၢ်ဒီး တဘၣ်လိၣ်ကိၢ်တဘၣ်လိၣ်ဂီၤတၢ်နီတမံၤဘၣ်. သနာ်က့သ့ၣ်န့ၣ် မ့မ့ၢ်လၢအဖိခွါဖိတ့ၢ်အီၤဒုန့ၣ် မၢာ်ဘူၣ်တၢ် ဘျီဒုန့ၣ် တၢ်ပာ်လံာ်ပာ်ကဲအီၤဒီးတအိၣ်ဘၣ်မးနီၤ. ရၢရၢဆၢဆၢလီၤအိၣ်ဒၣ်န့ၣ်. ဝဲဖိတ့ၢ်, နမဲာ်တမုာ်နါတမုာ်ဘၣ်, နဘၣ်မနုၤဒ်လဲၣ်. ဖိတ့ၢ်န့ၣ် လဲၤဃီၤဝဲဒၣ်လၢသဝီခိၣ်ထီး သံးစဲၣ်တဖျၢၣ်ပူၤဘျီဒုန့ၣ်, အဝဲတိၢ်လိာ်သးဒီးအသရၣ်သၣ်လိ, မ့မ့ၢ်လၢအသရၣ်သၣ်လိဟီဒုန့ၣ် ဆ့ၣ်နီၤဝဲဒၣ်လၢသံးစဲၣ်ပူၤဘျီဒုန့ၣ်, ဆီလီၤဝဲဒၣ်သံးတကိးလၢအမဲာ်ညါဘျီဒုန့ၣ်, ဆ့ၣ်နီၤအီဝဲဒၣ်သံးဃဲးဃဲးလံန့ၣ်လီၤ. ဖိတ့ၢ်ဟဲဝးလီၤလၢသံးစဲၣ်ပူၤဘျီဒုန့ၣ်, အသရၣ်သၣ်လိန့ၣ် ကးအီၤဒ်န့ၣ်ယါဒီးနီၤ. ဖိတ့ၢ်ဟီဒုန့ၣ် ကဘၣ်ဒီးမနုၤဒ်လဲၣ်, အိၣ်ဝဲဒၣ်ယမိၢ်န့ၣ်, တဂီၤညါအံၤအဖီဒုးအီၣ်ယၤ ပဲကၠီၣ်ဒီးအလူဒါလီၤ. တၢ်ဖံးတၢ်ညၣ်တပၣ်နီတက့ၢ်ဘၣ်. ဖိတ့ၢ်န့ၣ် နုာ်လီၤဆ့ၣ်နီၤဝဲဒၣ်လၢ အသရၣ်သၣ်လိအမဲာ်ညါဘျီဒုန့ၣ်, ဖီၣ်ထီၣ်န့ၢ်ဝဲဒၣ်သံးအခွးလၢအသရၣ်သၣ်လိဘိလီၤဃာ်ဝဲဒၣ်တခွးအံၤဒီး, အီလီၤဝဲဒၣ်သံးတခွးအံၤ တဘျံးဃီန့ၣ်လီၤ. ဖိတ့ၢ်န့ၣ် တဲကဒီးဝဲဒၣ်သၣ်လိလၢ ပှၤကၢ်သိးယၤအံၤ, ယမ့ၢ်အီၣ်မ့ၤန့ၣ်, တၢ်ဖံးတၢ်ညၣ်မ့ၢ်တပၣ်ဘၣ်န့ၣ်, ယအီၣ်တသ့ဘၣ်. တၢ်ဖံးတၢ်ညၣ်နၤအံၤသ့ၣ်န့ၣ်ဧါ, တဘၣ်မ့ၢ်လၢပှ့ၤအီၣ်လၢပှၤအိၣ်တဆီမး, ဖီအီၣ်ကန့ၣ် ယတစဲးဘၣ်. မ့မ့ၢ်တၢ်ဖံးတၢ်ညၣ်န့ၣ်, ယမ့ၢ်မၤသံဘၣ်ဒီးယကစၢ်စုမး, ယအီၣ်အဝံၣ်ဒိၣ်လီၤ, ယစဲးဒိၣ်လီၤ. တုၤလၢဖိတ့ၢ်တဲဝဲဒၣ်အသရၣ်သၣ်လိကန့ၣ်ဘျီဒုန့ၣ်, အသရၣ်သၣ်လိန့ၣ် နဲၣ်ဃီၤဝဲဒၣ်ခွးလၢ ဖိတ့ၢ်အမဲာ်ညါန့ၣ်လီၤ. ဖိတ့ၢ်ကွၢ်လီၤခွးတဘ့ၣ်ဘျီဒုန့ၣ်, လၢခွးတဘ့ၣ်အပူၤန့ၣ် အိၣ်ဝဲဒၣ်ဒီးယုၢ်ညၣ်ကၠီၣ်န့ၣ်လီၤ. ဖဲန့ၣ်ဖိတ့ၢ်န့ၣ် ဖီၣ်ထီၣ်ဝဲဒၣ်ယုၢ်ညၣ်ကၠီၣ်တလိၣ်ဘျီဒုန့ၣ်, ကွၢ်ဝဲဒၣ်အသရၣ်သၣ်လိအမဲာ်ဒီး, ကၠီသၣ်လိ, ယုၢ်ညၣ်အံၤမ့ၢ်နပှ့ၤအီၣ်ဟီဧါ. ဖဲန့ၣ်နီၤ သၣ်လိန့ၣ်နံၤထီၣ်ဘၣ်ဝဲဒၣ်ဖိတ့ၢ်ဒီး, ပှၤလၢၢ်ဧၢ, ဖိတ့ၢ်, နၤတဂၤအံၤနပျးယခံဖးယံာ်လံ နတသ့ၣ်ညါယဂ့ၢ်ဒံးဧါ. ပှၤကၢ်သိးယၤအံၤဧါ, တၢ်ညၣ်လၢယကသြီနုာ်လီၤလၢယကိာ်ပူၤန့ၣ်, ယမ့ၢ်မၤသံဘၣ်ဒီးယကစၢ်စုမး, ယသြီနုာ်လီၤလၢယကိာ်ပူၤလီၤ. ယုၢ်ညၣ်ကၠီၣ်တခွးအံၤ, ယုၢ်ညၣ်အံၤနာ်ဂ့ၤသ့ၣ်န့ၣ်, ယလဲၤဒိးန့ၢ်ဖဲမနၤလီၤ. နမ့ၢ်တဘၣ်သးအီၣ်ဘၣ်န့ၣ် အီၣ်တဂ့ၤ. ဖဲန့ၣ်မးဒီး ဖိတ့ၢ်န့ၣ် ဆွံလီၤဝဲဒၣ်ယုၢ်ညၣ်ကၠီၣ်တလိၣ်အံၤလၢအကိာ်ပူၤန့ၣ်လီၤ. အပပပပ, အညၣ်ဆၢတၢ်ဒုး, ကၠီသၣ်လိဧၢ, ဘၣ်ဒီး နဖီၣ်န့ၢ်ဘျီနမၤသံဘၣ်အီၤ သံကစဲးလၢ်လၢ်ဆးဆးအဃိသတးန့ၣ်, ဖးဝံၣ်ညါနၤဧၢ. ကဲ, မ့ၢ်ကန့ၣ် အီၣ်မ့ၢ်နၤဟီ. တနံၤညါအံၤနကလဲၤဖဲလဲၣ်ဖိတ့ၢ်? တနံၤညါအံၤယကလဲၤထီၣ်လၢယ့ၤမၠီတကပၤ, ယကလဲၤဒိးလီၤထိၣ်နီတထံၣ်ခံထံၣ်ဧါ. အဂ့ၤနၤဖိတ့ၢ်, မ့ၢ်ကန့ၣ် ပမၤလၢာ်ဂ့ၤတၢ်တခါအံၤမ့ၢ်ဘျီဒုန့ၣ် ပလဲၤသကိးယါဒီး, ယၤနာ်က့သ့ၣ်ယကလဲၤပိာ်နခံက့ၤ. ဖိတ့ၢ်န့ၣ် ဖိသၣ်ခွါထီၣ်သီ, နီၢ်ဒိၣ်ထီၣ်သီဒံးလီၤမးနီၤ, တပျိၢ်ထီၣ်ဒံးလီၤ. သနာ်က့သ့ၣ်န့ၣ် အဝဲအီသံးဝံၣ်တပှၢ်နီၤ, အဝဲစဲးသံးတပှၢ်လီၤ. မ့ၢ်ဘၣ်တဲန့ၣ် ဖိတ့ၢ်တဂၤ ကဲထီၣ်ဝဲဒၣ်သံးကစၢ်တဝးလံ. တကးဒံးဘၣ်နီၤ, တုၤလၢအရ့ဘၣ်အန့ၢ်အသကိးဒီးအသရၣ်သၣ်လိဘျီဒုန့ၣ်, အီသံးအါထီၣ်မ့ၢ်ဒံးအလီၢ်ဒံး, လၢသဝီပူၤန့ၣ်, တၢ်မံသီၣ်ထီၣ်တၢ်န့ၣ်, သၣ်လိဒီးဖိတ့ၢ် လၢထံးသံ အိၣ်လၢနီၣ်ဂံၢ် 1 လီၤ. လၢသဝီပူၤန့ၣ် အ့ၣ်လိာ်သးလံ, တီလိာ်သးလံန့ၣ်, သၣ်လိဒီးဖိတ့ၢ်န့ၣ် မံၤဟူထီၣ်သၣ်လီၤလၢနီၣ်ဂံၢ် 1 ကိးထံၣ်ဒဲးလီၤနီၤ. သၣ်လိန့ၣ် အမ့ၢ်ပှၤမၢး ပှၤရၢ ပှၤအၢပှၤသီ, တကးဒံးဘၣ်န့ၣ်နီၤ, မ့ၢ်ဘၣ်ဃးဒီး တၢ်မၤသံလီၤကျီ မဲာ်တဲးလဲးသ့ၣ်မနုၤသ့ၣ်န့ၣ်မးနီၤ, ပှၤသဝီဖိသ့ၣ်န့ၣ် ပာ်ဂံၢ်ပာ်ဘါဝဲဒၣ် ပှၤမၢးဖိသၣ်လိအံၤလီၤ. သၣ်လိန့ၣ် မ့ၢ်ဘၣ်ဃးဒီးတၢ်မၤသံမၤဂီၤတၢ်န့ၣ် အဝဲ အစုန့ၣ်ဒူဘၣ်စၢၤလံမးနီၤ. ဘျီဒုန့ၣ် အတၢ်ဖံးတၢ်မၤန့ၣ် ဃုဒိးအီၣ်ယုၢ် ဃုဒိးအီၣ်တၢ်ဖိတၢ်လံၤ ဃုဒိးအီၣ်ထိၣ်သ့ၣ်မနုၤသ့ၣ်, ဖိတ့ၢ်ဒီးအသရၣ်သၣ်လိန့ၣ် တၢ်ပာ်သူၣ်ပာ်သးတဖျၢၣ်ဃီလီၤနၤနီၤ. တၢ်ထံၣ်အီၤဒီးလီၤပလိာ်ယဲ, သးချ့အီၤဒီးချ့ဒ်သိးသိးလီၤနၤ. အဃိသတးဒီးအဝဲသ့ၣ်ခံဂၤန့ၣ် တုၤလၢရ့ဘၣ်လိာ်သး ပျးဘၣ်လိာ်သးခံဘျီဒုန့ၣ် လၢသဝီပူၤန့ၣ် ကွၢ်ဖဲဘၣ်သးမၢာ် ကွၢ်ဖဲဘၣ်သးလံလါ ကွၢ်ဖဲဘၣ်သးဟးဃုအ့ၣ်လီၤပှၤန့ၣ် ကွၢ်ဖဲမၤဝဲမုာ်န့ၣ် မၤဝဲဒၣ်ယၤဒီးနီၤ. သဝီသူၣ်က့သးပှၢ်ဒီးထ့ဘျဲတဲဘျဲမးနီၤ. အဝဲသ့ၣ်အီသံးဝံၤဘျီဒုန့ၣ် သးလိန့ၣ်တဲဝဲဒၣ်ဖိတ့ၢ်လၢ ဖိတ့ၢ်, ယလဲၤပိာ်နခံကါအံၤဒု ကဲထီၣ်ဝဲလဲၣ်. နကဘၣ်က့ၤဟံးန့ၢ်ယတၢ်ပီးတၢ်လီတၢ်ဖိတၢ်လံၤက့ၤသၢ. က့ၤသၢ ကၠီသးလိ. ဖဲန့ၣ်နီၤ ဖိတ့ၢ်ဒီးသးလိန့ၣ် က့ၤဝဲဒၣ်လၢ သးလိဟံၣ်န့ၣ်န့ၣ်လီၤ. တုၤလၢအဟံၣ်ဘျီဒုန့ၣ်နီၤ ဖဲန့ၣ် သးလိအဖိတဂၤန့ၣ် ဆ့ၣ်နီၤဟီၣ်ဝဲဒၣ်ယၤဒီးနီၤ အါထီၣ်ဒီးကိာ်ပူၤဖးလဲၢ်ဘျီဒုန့ၣ် ဟီၣ်ဝဲဒၣ်ဟုဟုယၤဒီး ဖဲန့ၣ် သးလိန့ၣ် တဲဝဲဒၣ်အမါလၢ ဟဲ တၢ်ပိာ်မုၣ်မံပှဲၤ, ဖိသၣ်ဟီၣ်တဘၢဘၢအံၤ နတထံၣ်ဧါ. ဖဲန့ၣ်နီၤ သးလိအမါမံပှဲၤန့ၣ် ကရီကဒါဟဲထီၣ်စံၣ်လၢဟံၣ်မဲာ်ညါဘျီဒုန့ၣ် ဟဲစံၣ်ထီၣ်လၢဟံၣ်မဲာ်ညါဘျီဒုန့ၣ် ကၠီထီၣ်ဝဲဒၣ်အဖိန့ၣ်လီၤ. ဝၤဧၢ, ဝၤသးလိဧၢယၤဒီး နဖိဟီၣ်န့ၣ် အဘၣ်သးအီၣ်တၢ်, အဘၣ်သးအီၣ်မ့ၤ, ဒီးဖိဘၣ်သးအီၣ်မ့ၤဒီးဒုးအီၣ်ဝဲမး. ကၠီသးလိ, နကိာ်ပူၤန့ၣ် နတဲဒၣ်ညီမးနီၤ. လၢဃုသးအပိပူၤန့ၣ် ဃုသးတအိၣ်နီတစဲးလၢၤဘၣ်. မ့ၤဆွံလၢအအိၣ်တီၢ်ဖဲမဟါသ့ၣ်တဖၣ်န့ၣ် နာ်က့ၤသ့ၣ်န့ၣ် နသးဒီလီၤဝံၤခဲလၢာ်တမ့ၢ်ဧါ. နဟံးဃာ်ယၤဝံၤဘျီဒုန့ၣ် နအိၣ်ဖျဲၣ်လီၤဒီးဖိတဂၤ, နတဃုဒုးအီၣ်ဒုးအီပှၤတၢ်နီတမံၤဘၣ်အပျ့ၢ်န့ၣ်, တၢ်အိၣ်ဒီးယၤတစဲးတမှဲးဖိ တၢ်လၢယစူးဃာ်သ့ၣ်တဖၣ်န့ၣ် နဟးက့ၤဟံးန့ၢ် နဟးက့ၤအီၣ် နဟးက့ၤဖျိ နဟးက့ၤမၤလၢာ်ဝံၤဒံးတမ့ၢ်ဧါ. ဖဲန့ၣ်နီၤ သးလိန့ၣ် အသးပှံၢ်ထီၣ်တၢ်ဘျီဒုန့ၣ် ထူဝဲဒၣ်အမါမံပှဲၤအချၢဃံလၢ လၢလၢထူန့ၣ်လီၤ. အမါမံပှဲၤန့ၣ် ကၠီၤဃာ်ဝဲဒၣ်ဒီးအဖိအဃိသတးဒီး အဖိဒီးမိၢ်ခံဂၤ လီၤဃံၤဝဲဒၣ်လၢဃီထီးနါန့ၣ်လီၤနီၤ. ဖဲန့ၣ်နီၤ ပှၤအၢပှၤသီပှၤမၢာ်ဖိသးလိတဂၤအံၤ ယီၢ်ထွဲလီၤပၠးဝဲဒၣ်အမါချၢဃံဒီးအခီၣ်နၢၣ်ခံ ခံထံၣ်ဒံး. ပိာ်မုၣ်, ပံးဃာ်နကိာ်ပူၤ ပံးဃာ်နထးခိၣ်န့ၣ်, မၤကိၢ်လိာ်ကိၢ်လွါထီၣ်ယနၢ်ကုတဂ့ၤ. သးလိန့ၣ် ကိးဃါဒီး တဲဝဲဒၣ်အမါဒ်န့ၣ်ဝံၤဘျီဒုန့ၣ် ဝံထီၣ်ဝဲဒၣ်အထၢၣ်ဒီး ဟံးန့ၢ်ဝဲဒၣ်တၢ်ပီးတၢ်လီသ့ၣ်တဖၣ်ဘျီဒုန့ၣ် စံၣ်လီၤဝဲဒၣ်လၢဟံၣ်ပူၤန့ၣ်လီၤ. မ့မ့ၢ်လၢ သးလိအဟံၣ်ပူၤန့ၣ်နီၤ အမါမံပှဲၤဒီးအဖိခံဂၤ ဟီၣ်ထီၣ်ယၢၤထီၣ်ဒီး အိၣ်တ့ၢ်ဂ့ၤဝဲဒၣ်လၢဟံၣ်န့ၣ်လီၤ. မ့မ့ၢ်လၢဖိတ့ၢ်အီၤဒုန့ၣ် တမ့ၢ်ဘၣ် ကၠီသးလိဧၢ, နမၤနၢၤအီၣ်နမါရၤလဲၣ်, နမၤနၢၤအီၣ်နမါမံပှဲၤရၤလဲၣ်, နဟံးဃာ်အီၤန့ၣ် မ့မ့ၢ်နအဲၣ်အီၤက့ဧါ. တုၤလၢဖိတ့ၢ်တဲအီၤဒ်န့ၣ်ဘျီဒုန့ၣ် သးလိန့ၣ် နံၤထီၣ်ဝဲဒၣ်လၢ ဖိတ့ၢ်, ဖိတ့ၢ်, ဘၣ်ဆၢထီၣ်ဒီးပိာ်မုၣ်အဂ့ၢ်ကျိၤန့ၣ် ဘၣ်ဒီးနတကျၢၤနတသ့ၣ်ညါတၢ်နီတမံၤဒံးဘၣ်နီၤ. တၢ်လၢပိာ်မုၣ်န့ၣ် နမ့ၢ်သိၣ်ဃာ်အီၤ နဘၣ်နၢၤပာ်အီၤထဲထဲန့ၣ်မး အကိၢ်ညၣ်လီၤ. ယမါမံပှဲၤန့ၣ် ယဟံးဃာ်အီၤဒ်လဲၣ် နသ့ၣ်ညါက့ဧါ. မ့မ့ၢ်လၢဖိတ့ၢ်အီၤဒုန့ၣ် ဂ့ၤဂုာ်ဝဲဒၣ်အခိၣ်န့ၣ်လီၤ. နမ့ၢ်တသ့ၣ်ညါဘၣ်ဒီး ကဘၣ်ဟံးမါယၤဒ်လဲၣ်န့ၣ် ယကဘၣ်သိၣ်လိနၤဒံးမုၢ်, ယကတဲပၠးနၤဖိတ့ၢ်. မံပှဲၤန့ၣ် အမ့ၢ်ဝဲဒၣ် ပိာ်မုၣ်လၢ အဒိၣ်တၢ်ဂ့ၤကတၢၢ်တဂၤလၢအသဝီပူၤလီၤနီၤ. ကဲဝဲဒၣ် ကွန်းတောင်ကိုင် ပန်းတောင်ကိုင် မုၣ်ဖိတဂၤန့ၣ်လီၤ. ပှၤနီၣ်ပျဲၢ်ခွါ ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် လီကီသး အဲၣ်ဒိးဒိးန့ၢ်ဘၣ်သး မံပှဲၤဒီဒူၣ်ညါ. လၢပှၤကျါန့ၣ် ပၣ်ဃုာ်ဝဲဒၣ်ဒီး သးလိက့ယါဒီး မ့မ့ၢ်လၢသးလိန့ၣ် အသးနံၣ်န့ၣ် ဘူးထီၣ်လၢ 30 လံ. ကဲဝဲဒၣ်ပှၤမၢာ် ပှၤအၢ ပှၤရၢ တၢ်ပာ်လံာ်ပာ်ကဲတအိၣ်ဘၣ်. တကးဒံးဘၣ်န့ၣ် လဲၣ်ကၠီတတဲမးန့ၣ် ခီပညီန့ၣ် စုထူၣ်တဆၢဘၣ်. ပမ့ၢ်တဲလိာ်ဘၣ်ကညီကျိာ်ခဲလၢာ်အီၤဒုန့ၣ် လဲၣ်ကၠီတတဲမးန့ၣ် ကဲဒၣ်ပှၤလၢဖံးတၢ်မၤတၢ်တကဲဘၣ် ခုတယံာ်ကၢၣ်တထၢဘၣ် ကန့ၣ်သ့ၣ်တဖၣ်န့ၣ်မ့ၢ်နီၤ. တကးဒံးဘၣ်န့ၣ် တဖံးတၢ်မၤတၢ်နီတမံၤဘၣ်. ဆ့ၣ်နီၤအီၣ်ဝဲဒၣ်အမိၢ်ပၢ်အကျိၣ်အစ့, ဆ့ၣ်နီၤအီၣ်စၢၤဝဲဒၣ်အမိၢ်ပၢ် တၢ်ဃုအီၣ်ဃးအီၣ်သ့ၣ်တဖၣ်အံၤလီၤယၤဒီး မုၢ်ဘၣ်လီၤ မုၢ်ဟါလီၤအဆၢကတီၢ်န့ၣ်နီၤ, ဖဲလၢ ပိာ်မုၣ်သ့ၣ်တဖၣ်ပာ်ဖှိၣ်ထီၣ်သး လဲၤလီၤဒၢၣ်ထံအဆၢကတီၢ်န့ၣ်, သၢလိတဂၤမူၤထီၣ်သံးဘျီဒုန့ၣ်, အဝဲဟဲဃီၤဝဲဒၣ်လၢ မံၣ်ပှ့ၢ်သ့ၣ်အအိၣ်န့ၣ်လီၤ. မ့မ့ၢ်လၢမံၣ်ပှ့ၢ်ဒီးအသကိးမုၣ်သ့ၣ်တဖၣ်ဟီဒုန့ၣ်နီၤ, ကွၢ်ဝဲဒၣ်သၢလိတဂၤ မူၤပၠးသံးဘျီဒုန့ၣ်နီၤ, အထဲန့ၣ်မးန့ၣ် ကစၢ်ဘၣ်ဂုာ်ကျဲးစၢးကူထီၣ်ဝဲဒၣ် ကျၢၤကျၢၤတကျၢၤကျၢၤမးနီၤ, ဘၣ်ဂုာ်ကျဲးစၢးထိးဝဲဒၣ်အထဲတဘ့ၣ်န့ၣ် ပှၤတဃဲၤညါအဃိသတးဒီး မံၣ်ပှ့ၢ်ဒီးသကိးမုၣ်သ့ၣ်တဖၣ်န့ၣ် ကွၢ်ဝဲဒၣ်သၢလိဘျီဒုဒီး နံၤဘၣ်ဝဲဒၣ်သၢလိန့ၣ်ယၤဒီးနီၤ. မ့မ့ၢ်လၢသၢလိဟီဒုန့ၣ်နီၤ, ဒီးအထဲတဘ့ၣ်န့ၣ် ဘိကလီလိ ဘိကလီလိဒီး လဲၤဝဲဒၣ်လၢမံၣ်ပှ့ၢ်အိၣ်ဒီးကပံၣ်ပံၣ်ကပၢ်ပၢ်ဘျီဒုန့ၣ်နီၤ, မံၣ်ပှ့ၢ်, ယအဲၣ်နၤ, နဖျီသးဒီးယၤကကဲဧါ. တုၤလၢသၢလိတဲဝဲဒၣ်မံၣ်ပှ့ၢ်ဒ်န့ၣ်ဘျီဒုန့ၣ်နီၤ, မံၣ်ပှ့ၢ်တဂၤ အဝဲဖုးဘၣ်သးညီက့ၤ. မ့မ့ၢ်လၢမံၣ်ပှ့ၢ်အသကိးမုၣ်သ့ၣ်တဖၣ်အီၤဒုန့ၣ်နီၤ, ခီဖျိလၢသၢလိတဂၤ ဟဲတဲဝဲဒၣ် ကိဒီးကဲ ပၢဒီးကဲ ပိာ်မုၣ်လၢဒိၣ်တၢ်ဂ့ၤကတၢၢ်လၢသဝီပူၤတဂၤ ကကါအံၤအဃိသတးဒီး အဝဲသ့ၣ်နံၤဘၣ်ဖးလဲဝဲဒၣ်သၢလိန့ၣ်လီၤနီၤ. မ့မ့ၢ်လၢမံၣ်ပှ့ၢ်ဟီဒုန့ၣ် အဝဲအသကိးမုၣ်သ့ၣ်မနုၤသ့ၣ်နံၤဘၣ်တၢ်ကကါအံၤအဃိသတးဒီး အဝဲမဲာ်ဆှးက့ၤမးနီၤ. ဖဲန့ၣ်နီၤ မံၣ်ပှ့ၢ်န့ၣ် အမဲာ်ဆှးဘျီဒုန့ၣ် အသးပှံၢ်ထီၣ်တၢ်ဘျီဒုန့ၣ် အဝဲဃဲၣ်လီၤအခီၣ်ဖံးဘျီဒုန့ၣ်နီၤ, ဖီၣ်ထီၣ်ဝဲဒၣ်အခီၣ်ဖံးဒီးအစုဘျီဒုန့ၣ်, ဒီးအခီၣ်ဖံးန့ၣ်နီၤ ဒဲလီၤဝဲဒၣ်သၢလိအဘီပာ်ဒီးအခီၣ်ဖံးလၢလၢလၢဒဲန့ၣ်လီၤ. မံၣ်ပှ့ၢ်န့ၣ် ဒဲဝဲဒၣ်သၢလိအမဲာ်သၣ်ဒီးခီၣ်ဖံးဝံၤဘျီဒုန့ၣ် တဲထွဲပၠးဝဲဒၣ်လၢ ပှၤကၢ်သိးနၤအံၤ နဟဲပညိၣ်လၢယၤမးဘူးဒံးနီၤ, နဟဲတဲယၤတၢ်ကကါအံၤမးဘူးဒံးနီၤ, နဟဲတဲဝဲယၤ နဟဲမၤဝဲယၤကါအံၤနီတဘျီဒီးနီတထံၣ်ဧါ, ယကတၢၢ်နၤဒီးသးပှၢ်နၤအံၤ. မံၣ်ပှ့ၢ်သ့ၣ်အဒီသကိးသ့ၣ်တဖၣ်အံၤန့ၣ်နီၤ တဲဝဲဒၣ်သၢလိဒ်န့ၣ်ဝံၤဘျီဒုန့ၣ် ဟးထီၣ်ကွံာ်ဝဲဒၣ်လၢသၢလိအမဲာ်ညါန့ၣ်လီၤ. မ့မ့ၢ်လၢသၢလိဟီဒုန့ၣ် အဝဲကွၢ်ထွဲက့ၤဝဲဒၣ်မံၣ်ပှ့ၢ်အခံဒီး အဝဲဖီၣ်လီၤအဘီပာ်ဘျီဒုန့ၣ်နီၤ သၢလိန့ၣ် ဖီၣ်လီၤအဘီပာ်တခီခီဒီး နံၤထီၣ်ဝဲဒၣ်ဒီးအကလုၢ်ဖးဒိၣ်န့ၣ်လီၤ. မံၣ်ပှ့ၢ်, မံၣ်ပှ့ၢ်, နမၤပာ်စၢၤဆိသု, ပှၤကၢ်သိးယၤအံၤန့ၣ် တၢ်လၢယမ့ၢ်လီကီလံ ယမ့ၢ်အဲၣ်ဒိးလံန့ၣ် ယဟံးတုၤလၢအန့ၣ်လီၤ. ကကီကခဲဒၣ်ဝဲထဲလဲၣ်ထဲလဲၣ်နၤအံၤသ့ၣ်န့ၣ် ယကဟံးနၤတုၤလၢအန့ၣ်လီၤ မံၣ်ပှ့ၢ်. မၤကဒီးလၢခံတနံၤဂီၤခီအဆၢကတီၢ်န့ၣ်နီၤ, သၢလိတဂၤလဲၤဝဲဒၣ်လၢသဝီခိၣ်ထီဒီး ပှ့ၤအီၣ်ဝဲဒၣ်သံးတကိးဘျီဒုန့ၣ် ဆ့ၣ်နီၤအီဝဲဒၣ်သံးလၢသ့ၣ်တထူၣ်အခီၣ်ထံးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အထံၣ်ဝဲဒၣ်မံၣ်ပှ့ၢ်အပၢ်တဂၤ ကၠီၤထီၣ်ဒီးဃဲၤတဘ့ၣ်ဒီး မံၣ်ပှ့ၢ်အပၢ်န့ၣ် ဝၢ်လီၤလၢပှၢ်တဖျၢၣ်အပူၤန့ၣ်လီၤ. သၢလိန့ၣ်သ့ၣ်ညါဝဲဒၣ်လံ, ဖုပှၢ်ကၠံဝဲအံၤဒုး ကဘၣ်မ့ၢ်လဲၤဃုကျီတၢ်တခါခါတၢ်ဟီနီၤ. သၢလိန့ၣ် အီဝဲဒၣ်သံးတခီခီဒီး နံၤကမှံထီၣ်ဝဲဒၣ်လၢတၢ်ကူၣ်န့ၣ်လီၤ. တုၤလၢအဝဲအီဝဲဒၣ်သံးတကိးအံၤလၢာ်ဘျီဒုန့ၣ်နီၤ, သၢလိန့ၣ် အဝဲဂဲၤဆၢထၢၣ်လီၤဒုန့ၣ် လၢတၢ်ကိၢ်တၢ်ဂီၤပူၤ အဝဲကရီကဒါက့ၤစံၣ်နုာ်လီၤဝဲဒၣ်လၢသဝီပူၤယါဒီးနီၤ. ဝ့ မံၣ်ပှ့ၢ်, မံၣ်ပှ့ၢ်, ဟါ, ဟါ, နပၢ်, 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 ဂုၢ်အ့ၣ်ဘၣ်အီၤ, ဖဲပှၢ်ခိၣ်ထီန့ၣ်လီၤ. တုၤလၢမံၣ်ပှ့ၢ်နၢ်ဟူဒၣ်ဝဲအံၤဘျီဒုန့ၣ် ဟဲထီၣ်စံၣ်ဝဲဒၣ်လၢဟံၣ်မဲာ်ညါန့ၣ်လီၤ. ဝ့မိၢ်, မိၢ်ဧၢ, မံၣ်ပှ့ၢ်န့ၣ် အဝဲကိးဝဲဒၣ်အမိၢ်နၤအံၤသ့ၣ်န့ၣ် လၢဟံၣ်ပူၤပှၤတအိၣ်နီတဂၤဘၣ်. ဆၢကတီၢ်အခါကကါအံၤန့ၣ် အမိၢ်လဲၤလၢသီခါဖၠၣ်, လဲၤဆှၢသီခါစိလံ. အခါအံၤဒုး လၢအဟံၣ်ပူၤန့ၣ် ပှၤတအိၣ်နီတဂၤဘၣ်. အပၢ်တဂၤ ဂုၢ်ဖျးဘၣ်အီၤအဃိသတးဒီး မံၣ်ပှ့ၢ်န့ၣ်နီၤ ပှဲၤဝဲဒၣ်ဒီးတၢ်ကိၢ်တၢ်ဂီၤဒီး မ့ၢ်အကဘၣ်မၤမနုၤဒ်လဲၣ်အီၤဒီး အဝဲဆိကမိၣ်ဝဲဒၣ်တဘၣ်လၢၤဘၣ်. အဃိသတးဒီး မံၣ်ပှ့ၢ်န့ၣ် ဖၢထီၣ်ဝဲဒၣ်ခိၣ်ဖၢၣ်လၢအခိၣ်သၣ်ဃံလိာ်ဒီး ကရီကဒးလဲၤပျးဝဲဒၣ်သံလုံးအခံန့ၣ်လီၤ. လၢသးပူၤနၤအံၤသ့ၣ်န့ၣ် ယပၢ်, ယပၢ်သုတဘၣ်တၢ်နီတမံၤတဂ့ၤ. စံၣ်ပိာ်ဝဲဒၣ်သံလုံးခံန့ၣ်နီၤ, မ့ၢ်အတုၤလၢပှၢ်ပူၤစ့လဲၣ်မးန့ၣ် အဝဲတသ့ၣ်ညါဝဲဒၣ်လၢၤဘၣ်. တုၤလၢပှၢ်ပူၤ တုၤလၢသ့ၣ်တထူၣ်ခီၣ်ထံးဘျီဒုန့ၣ် သံလုံးန့ၣ် အိၣ်ပတုာ်ဝဲဒၣ်ဖဲဖဲန့ၣ်န့ၣ်လီၤ. သံလုံး, သံလုံး, ဖဲလဲၣ်နတဲယပၢ်, ယပၢ်အိၣ်ဖဲလဲၣ်. ဖဲန့ၣ်နီၤ သံလုံးန့ၣ်နံၤထီၣ်ဘျီဒုန့ၣ် တဖိဖီဟုထီၣ်ဝဲဒၣ်မ့ၣ်ပှ့ၢ်န့ၣ်လီၤ. မ့ၣ်ပှ့ၢ်န့ၣ်နီၤ ကိးပသူဒီးဂုာ်ကျဲးစၢးယူၤအသးနာ်ဂ့ၤသ့ၣ်န့ၣ် ပိာ်ခွါဂံၢ်ဒီးပိာ်မုၣ်ဂံၢ်အဃိသတးဒီး အဝဲယူၤသးနာ်ဂ့ၤသ့ၣ်န့ၣ် ယူၤဝဲဒၣ်တန့ၢ်ဘၣ်. သံလုံး, သံလုံး, နယိၣ်မးနအၢနသီယၤတဂ့ၤနီၤ, နမၤယၤမနုၤဒုလဲၣ်. မ့ၣ်ပှ့ၢ်, တၢ်အဲၣ်ဖိဧၢ, ယလီၢ်ကွီၢ်နၤအဃိသတးန့ၣ် ယကူၣ်ထီၣ်ဘၣ်ကကါအံၤလီၤနီၤ အဲၣ်ဒိးနီၤ. မ့ၣ်ပှ့ၢ်တဂၤ ဂုာ်ကျဲးစၢးယူၤအသးထဲလဲၣ်ထဲလဲၣ်, ဂုာ်ကျဲးစၢးကိးပသူထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် အဝဲယူၤထူၣ်ဖျဲးထီၣ်အသးလၢ သံလုံးအစုပူၤတန့ၢ်ဘၣ်. အဃိသတးဒီး မ့ၣ်ပှ့ၢ်တဂၤသ့ၣ်ညါလီၤအသးလံ. မ့ၣ်ပှ့ၢ်အမဲာ်ထံသ့ၣ်တဖၣ်လီၤစုဝဲဒၣ်လၢအဘီပာ်လိၤလံ. လီၢ်ခံကတၢၢ်ဘျီဒုန့ၣ် မ့ၣ်ပှ့ၢ်အတၢ်အိၣ်မူအနီၢ်ခိက့ၢ်ဂီၤသ့ၣ်တဖၣ်အံၤန့ၣ် နုာ်လီၤဝဲဒၣ်လၢဘီသိၣ်အကိာ်ပူၤ, ကဲထီၣ်ဝဲဒၣ်သံလုံးအဆၣ်အီၣ်ခဲလၢာ်ခဲဆ့န့ၣ်လီၤ. မ့ၣ်ပှ့ၢ်တဂၤမုၣ်ကနီၤအတၢ်အိၣ်မူ ဘၣ်ဟးဂီၤကွံာ်ဝဲဒၣ်ဒီး ဘၣ်ကတၢၢ်ကွံာ်ဝဲဒၣ်ဒီး ပှၤမၢာ်ပှၤအၢပှၤသီ သ့ကစၢ်ပှၤကၢၣ်သံလုံးတဂၤအံၤအစုပူၤန့ၣ်လီၤ. မ့ၣ်ပှ့ၢ်လီၤမၢ်လီၤဒုန့ၣ်နီၤ, ဒူသဝီသူၣ်က့သးပှၢ်မ့ၣ်ပှ့ၢ်အမိၢ်ပၢ်သ့ၣ် ဟးဃုဝဲဒၣ်မ့ၣ်ပှ့ၢ်န့ၣ်နီၤ, လၢခံလီၤဒုန့ၣ် ပှၤလဲၤထံၣ်က့ၤဝဲဒၣ်မ့ၣ်ပှ့ၢ်လၢပှၢ်ပူၤန့ၣ်, လဲၤထံၣ်ဝဲဒၣ်သံလုံးဒီးမ့ၣ်ပှ့ၢ်ခံဂၤ. ဖဲန့ၣ်နီၤ မ့ၣ်ပှ့ၢ်အပၢ်အမံၤလၢ ဘၣ်ကၠံဖၠိန့ၣ်န့ၣ် အဝဲတကျးထီၣ်ထးခိၣ်. ဖဲန့ၣ်နီၤ မ့ၣ်ပှ့ၢ်န့ၣ် မၤတၢ်တဘၣ်နီတမံၤလၢၤဘၣ်, ဒီးဟီၣ်ဒီးယၢၤဒီးမဲာ်ထံမဲာ်နိယၤဒီး ဖဲန့ၣ် သံလုံးန့ၣ်တဲထီၣ်ဝဲဒၣ်လၢ ဘျ့အံၤ, နဖိမုၣ်န့ၣ် နမ့ၢ်အဲၣ်ဒိးဒုးဖျီသးဒီးယၤဒီးဒုးဖျီ, နမ့ၢ်တအဲၣ်ဒိးဒုးဖျီသးဒီးယၤဘၣ်နၤအံၤသ့ၣ်န့ၣ် သ့လီၤ. ကွၢ်ဖဲနဘၣ်သးမၤန့ၣ် မၤန့ၣ်လီၤ. ဖဲန့ၣ်နီၤ မ့ၣ်ပှ့ၢ်အပၢ် ဘၣ်ကၠံဖၠိန့ၣ်န့ၣ် အတံဖၠိန့ၣ်န့ၣ်နီၤ, နုာ်လီၤကျီဝဲဒၣ်သံလုံးဒီးဃဲးနာ်က့ၤသ့ၣ်န့ၣ်, မ့မ့ၢ်လၢသံလုံးဟီဒုန့ၣ် အဝဲဖျဲၣ်အဆါက့မးနီၤ, အဝဲပလဲၤဝဲဒၣ်ချုးနၤ. မ့ၣ်ပှ့ၢ်ပၢ်န့ၣ် နုာ်လီၤကျီကဒီးဝဲဒၣ်သံလုံးဒီးဃဲးန့ၣ်နီၤ, မ့မ့ၢ်လၢပှၤသဝီဖိသ့ၣ်တဖၣ်ဟီဒုန့ၣ် ဘၣ်ယိၣ်ဝဲဒၣ်လၢ ကဲကဒီးကကဲထီၣ် ပှၤမၤသံဒၣ်အမူးမးနီၤ, အဃိသတးဒီးပှၤ ဖ့ထုးဃာ်ဝဲဒၣ် ဘၣ်ကၠံဖၠိန့ၣ်ယါဒီး မ့မ့ၢ်လၢသံလုံးဟီဒုန့ၣ် ကူဘၣ်ထီၣ်ဝဲဒၣ်အထဲကူလီၤဒုန့ၣ် နံၤထီၣ်ဝဲဒၣ်လၢတၢ်ဆဲးအဲးပူၤဘျီဒုဒီး ဝၢ်လီၤဝဲဒၣ်လၢသဝီပူၤန့ၣ်လီၤ. တၢ်ကစီၣ်တၢ်ဂ့ၢ်ဝဲအံၤန့ၣ်နီၤ ဟူထီၣ်သၣ်လီၤဒီးရၤလီၤဝဲဒၣ်အသးလၢသဝီပူၤဒီတဖျၢၣ်န့ၣ်လီၤ. တသ့တဘၣ်လၢၤဘၣ်ဘျီဒုန့ၣ်နီၤ သံလုံးအမိၢ်ပၢ်ဒီးမ့ၣ်ပှ့ၢ်အမိၢ်ပၢ် တဲသကိးတၢ်ဘျီဒုန့ၣ်နီၤ ဒုးခါဒီးဒုးဖျီက့ၤဝဲဒၣ်သံလုံးဒီးမ့ၣ်ပှ့ၢ်န့ၣ်လီၤ. အခီၣ်ထံးခါဒု သံလုံးအမိၢ်အပၢ် ဒီးမ့ၣ်ပှ့ၢ်အမိၢ်အပၢ်န့ၣ် ဆိကမိၣ်ဝဲဒၣ်လၢ သံလုံးဒု အထီၣ်ပှၢ်မ့ၢ်ဝံၤဘျီဒုန့ၣ် အကဆီတလဲအတၢ်အိၣ်မူဧါသ့နီၤ, အကဆီတလဲထီၣ်က့ၤ ကအိၣ်ဂ့ၤအိၣ်ဝါထီၣ်က့ၤအသးက့ဧါသ့. သနာ်က့သ့ၣ်န့ၣ် တလီၤဆီဘၣ်နီၤ, သံလုံးန့ၣ် နးမ့ၢ်ဒံးအလီၢ်ဒံး, ထွံၣ်မဲာ်က့ၢ်နဖျီၣ်ဒီးဝၣ်မီနၤအံၤသ့ၣ်န့ၣ် ဝၣ်ပီၤနၤအံၤသ့ၣ်န့ၣ် တုၤလၢနကျီသဲးဖးနဃဲၣ်လီၤ ဝၣ်ပီၤနၤအံၤသ့ၣ်န့ၣ် ထွံၣ်မဲာ်က့ၢ်န့ၣ်က့ၤလီၤမးနီၤ. အတၢ်အိၣ်မူတဆီတလဲဘၣ်အပျ့ၢ်န့ၣ်န့ၣ် ရးထီၣ်မ့ၢ်ဒံးအလီၢ်ဒံး, တုၤလၢအန့ၢ်လီၤသးဒီးမ့ၣ်ပှ့ၢ်ဝံၤ 3 လါ 4 လါ ပူၤကွံာ်ဘျီဒုန့ၣ်နီၤ, သံလုံးတဂၤစးထီၣ်ထိမၤဒၢၣ်တီၢ်ဝဲဒၣ်အမါမ့ၣ်ပှ့ၢ်န့ၣ်လီၤ. အမါကျိၣ်ဖိစ့ဖိမ့ၢ်အိၣ်အီၤဒီး အဝဲဟးက့ၤအီၣ်ဃုာ် ဃ့မ့ၢ်တန့ၢ်ဘၣ် တီမၤဒၢၣ်မးနီၤ. သံလုံးဒီးဖိတ့ၢ်ခံဂၤ, ဖိတ့ၢ်န့ၣ်, သံလုံးန့ၣ် တဲပျးဝဲဒၣ်အန့ၢ်အမါဂ့ၢ်တခီခီဒီး အဝဲသ့ၣ်လဲၤတုၤဝဲဒၣ်လၢပှၢ်ခိၣ်ထီးလံန့ၣ်လီၤ. ကၠီသၣ်လၢ နဟံးဘၣ်နီၢ်မံပှဲၢ်န့ၣ် တမ့ၢ်နအဲၣ်အီၤဘၣ်သၢ ကနၣ်လၢယကတဲနၤ, တၢ်လၢမါန့ၣ်ဧါ, နအဲၣ်အီၤမုာ်ကတၢၢ်, အမုာ်ကတၢၢ်န့ၣ် 3 လါလီၤ. 3 လါမ့ၢ်တလၢဝံၤဘျီဒုန့ၣ် အတလီၤအဲၣ်လီၤကွံနီတကၠိၢ်လၢၤဘၣ်. အယၣ်သူၣ်အယၣ်သးတအိၣ်နီတမံၤလၢၤဘၣ် ယတဲနၤ. မ့မ့ၢ်အခါအံၤန့ၣ်ယၤ ဖိဒ့, တၢ်ပိာ်မုၣ်တဂၤအမဲာ်တဘ့ၣ်န့ၣ် ယမ့ၢ်ထံၣ်ထီၣ်န့ၣ်ယၤ, ယဘၣ်သးတီသံဝံၤမးလီၤ. သၣ်လိန့ၣ် တဲထီၣ်ဝဲဒၣ်ဒ်န့ၣ်ဘျီဒုန့ၣ် နံၤထီၣ်ဝဲဒၣ်ဒီးအကလုၢ်ဖးဒိၣ်န့ၣ်လီၤ. ဖိတ့ၢ်နၤအံၤသ့ၣ်န့ၣ် ကွၢ်ဝဲဒၣ်အသရၣ်သၣ်လိနံၤဘျီဒုဒီး အဝဲနၤအံၤသ့ၣ်န့ၣ် နံၤထီၣ်ပိာ်ဝဲဒၣ်အသရၣ်သၣ်လိအခံန့ၣ်လီၤ. အဝဲသ့ၣ်နုာ်လီၤလၢပှၢ်ပူၤဘျီဒုန့ၣ်နီၤ, အဝဲသ့ၣ်လဲၤအိၣ်ပတုာ်ဝဲဒၣ်လၢဝၣ်ဖးဒိၣ်တခိၣ်အခီၣ်ထံး. ဖဲန့ၣ်နီၤ, ဖိတ့ၢ်န့ၣ်ကျီန့ၢ်ဝဲဒၣ်ဝၣ်တဖျၢၣ်ဘျီဒုန့ၣ်, ကိးလီၤဝဲဒၣ်ဝၣ်ဘျီဒုန့ၣ် တ့ဝဲဒၣ်တၢ်ဆဲးတၢ်တၢ်ဒိးတၢ်ဒီးဝၣ်အံၤန့ၣ်လီၤ. သၣ်လိန့ၣ် တဲဝဲဒၣ်ဖိတ့ၢ်လၢ ဖိတ့ၢ်, လၢယံာ်မၠီၤတကပၤန့ၣ်ဒုး အခါအံၤ ထိၣ်ခိသ့ၣ်အါမး. အၢ ယၤဒီးကၠီသၣ်လိဧၢ, အခါအံၤဒုး ထိၣ်ခိအါဝဲ. မ့ၢ်န့ၢ်ထိၣ်ခိဒုး ယကဖီအီၣ်ဒီး စံးဘျၣ်ဟ့လ့ကသူလၢဟီဟီဟဲဟဲဒုးဘၣ်ဒီး အီၣ်မ့ၤကဝံနၤ ကၠီသၣ်လိ. ဖိတ့ၢ်န့ၣ်နီၤ, တ့ဝဲဒၣ်တၢ်ဒိးထိၣ်တၢ်ဆဲးထိၣ်သ့ၣ်တဖၣ်ဝံၤဘျီဒုန့ၣ်, အဝဲသ့ၣ်စဲးလဲၤဝဲဒၣ်လၢ ယံာ်မၠီၤတကပၤန့ၣ်လီၤ. ယံာ်မၠီၤန့ၣ် ပကတဲလၢထံဖိကျိယွၤလီၤအလီၢ်တကပၤယါဒီး ဖဲဖဲန့ၣ်အိၣ်ဝဲဒၣ်ဒီးကွံတဖျၢၣ်ယဲ, ကမါဖိတဖျၢၣ်ယဲ. ဖဲတၢ်လီၢ်တဖၣ်ပၢ်န့ၣ် ပှၢ်ယီၤထီၣ်က့ၤမးနီၤ, ပှၢ်တီၣ်ထီၣ်က့ၤ, သ့ၣ်ဒိၣ်ဝၣ်ထီဒီးအါထီၣ်က့ၤ, တၢ်လီၤကဟုကညီၢ်က့ၤမးနီၤ, တၢ်လီၢ်တတီၤန့ၣ်. တကးဒံးဘၣ်န့ၣ်နီၤ, အိၣ်ဒီးဝၣ်တခိၣ်တခိၣ်ဖးဒိၣ်မးနီၤ, ဝၣ်တခိၣ်တခိၣ်န့ၣ် ဘၣ်ဒီးနဘၣ်ဖီၣ်ဃုသၢဂၤလွံၢ်ဂၤညါမးနီၤ, ဝၣ်တခိၣ်တခိၣ်န့ၣ် တပရံဘၣ်. ဖဲဝၣ်ထူၣ်သ့ၣ်တဖၣ်အံၤအဖီလာ်ဟီဒုန့ၣ် အိၣ်ဝဲဒၣ်ဒီးထိၣ်အခီၣ်လီၢ်, ထိၣ်ခိသ့ၣ်တဖၣ်န့ၣ် အခီၣ်လီၢ်မးနီၤ. ထိၣ်သ့ၣ်တဖၣ်န့ၣ် ဟဲလီၤအီထံ, ဟဲလီၤသူၣ်ဖှံသးညီ, ဟဲလီၤဟးဃုအီၣ်အဆၣ် ဖဲဖဲဝၣ်သ့ၣ်တဖၣ်အံၤအခီၣ်ထံးလီၤမးနီၤ, ဝၣ်ခိၣ်ဖးဒိၣ်သ့ၣ်တဖၣ်အံၤအခီၣ်ထံးလီၤနီၤ. တၢ်လၢခိထိၣ်သ့ၣ်န့ၣ်နီၤ, ထိၣ်ခိသ့ၣ်န့ၣ် တဲဝဲဒၣ်အလီၤဂာ်ကၢ်သိးဒီးဆီမံၤက့လီၤ. အလီၤဂာ်ကၢ်သိးဒီးထိၣ်လွံၢ်, ထိၣ်လွံၢ်ယ့လီၤဘၣ်ဒီးနီၤ, တဲဝဲဒၣ်န့ၣ်. သနာ်က့သ့ၣ်န့ၣ် အမိၢ်ပှၢ်ဒုးကနဲသိးဆီမံၤသ့ၣ်ညါ. မ့မ့ၢ်လၢအဆူၣ်အဒံးဟီဒုန့ၣ် အဘျ့ဘျ့လီၤမးနီၤ. အကိးသီၣ်ဟီဒုန့ၣ် တဲဒၣ်ကိးသီၣ်ကြူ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 ကၢ်သိးဒီး ထိၣ်ကးကဲၣ်န့ၣ်မးနီၤ. တၢ်မ့ၢ်သးဒုးအကလုၢ်ဒုးဆးဒိၣ်မ့ၢ်ဒံး ထိၣ်ကးကဲၣ်ဒံး. ထိၣ်ခိန့ၣ်န့ၣ် ယကကိးလၢပှၤကညီကျိာ် ယကိးတဘၣ်ဘၣ်နီၤ. အဃိသတးန့ၣ် ဝံသးစူၤနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် နသုမ့ၢ်သ့ၣ်ညါန့ၣ် သု comment လီၤတဲပျးယၤသ့န့ၣ်လီၤနီၤ. အဝဲသ့ၣ်လဲၤတုၤလၢယံာ်မၠီၤတကပၤအံၤဘျီဒုန့ၣ်နီၤ, ထံဖိကျိလၢကွံတကပၤအံၤဘျီဒုန့ၣ် အဝဲသ့ၣ်ထံၣ်ဝဲဒၣ်လံ ထိၣ်ခိသ့ၣ်တဖၣ်န့ၣ်န့ၣ် အိၣ်ဖှိၣ်ရိဖှိၣ်ဝဲဒၣ်ဖဲဝၣ်ထူၣ်အခီၣ်ထံးန့ၣ်မးနီၤ. ဖဲန့ၣ် ဖိတ့ၢ်န့ၣ် ဟံးထီၣ်ဝဲဒၣ်လၢၢ်တဖျၢၣ်လီၤဒုန့ၣ် ကွံာ်တၢဝဲဒၣ်ထိၣ်သ့ၣ်တဖၣ်အံၤဒီး ထိၣ်သ့ၣ်တဖၣ်အံၤန့ၣ် နၤယူၤထီၣ်ယၤယူၤထီၣ်ယၤဒီးနီၤ. တုၤလၢထိၣ်သ့ၣ်တဖၣ်အံၤစံၣ်ဘျီဒုန့ၣ်နီၤ, ဖိတ့ၢ်ဒီးသၣ်လိန့ၣ် ဟဲဝဲဒၣ်ဒီးထိၣ်အခီၣ်လီၢ်သ့ၣ်တဖၣ်အံၤ အအိၣ်ဘျီဒုန့ၣ် အဝဲသ့ၣ်ဆဲးလီၤဝဲဒၣ် တၢ်ဆဲးထိၣ်သ့ၣ်တဖၣ်န့ၣ်ဖဲန့ၣ်ယါဒီးနီၤ. တၢ်လၢထိၣ်ခိန့ၣ်တဲဒၣ် မ့ၢ်ဝဲဒၣ်ထိၣ်တကလုာ်လၢ အသကိးမ့ၢ်ဘျးတဘ့ၣ်လံန့ၣ်နီၤ, အသကိးမ့ၢ်ဘၣ်ဒီးတၢ်ဆဲးတဘ့ၣ်လံန့ၣ် အဝဲသ့ၣ်န့ၣ် ဟဲလၢအသကိးအိၣ်လီၤ. အဃိသတးဒီး ဖိတ့ၢ်ဒီးသၣ်လိန့ၣ် အဝဲသ့ၣ်ဆဲးလီၤဖှိၣ်ဝဲဒၣ် အတၢ်ဒိးထိၣ်အတၢ်ဆဲးထိၣ်န့ၣ် ဖဲဖဲန့ၣ် ဒီဒူၣ်ဒီပြၢၤယါဒီးနီၤ. မ့မ့ၢ်လၢသၣ်လိဟီဒုန့ၣ် အဝဲဒိးလီၤဝဲဒၣ်တၢ်ဆဲးထိၣ်တၢ်ဒိးထိၣ်အံၤလၢ ဝၣ်ခိၣ်သ့ၣ်တဖၣ်အခီၣ်ထံးမးနီၤ. မ့မ့ၢ်လၢဖိတ့ၢ်ဟီဒုန့ၣ် ဟးဒိးလီၤဝဲဒၣ် လၢနီၣ်ဖိအကျါသ့ၣ်နီၤ, လၢကဟံးအကျါသ့ၣ်မနုၤသ့ၣ် လၢထံဖိကျိနံၤသ့ၣ်ယါဒီး တုၤလၢအဆဲးလီၤတၢ်ဒိးလီၤတၢ်ဝံၤလၢာ်ဘျီဒုန့ၣ်နီၤ, အဝဲသ့ၣ်ခံဂၤ ဟဲက့ၤထီၣ်က့ၤဝဲဒၣ်လၢတၢ်လူၢ်ခိၣ်ဘျီဒုန့ၣ် အိၣ်ခူသူၣ်အသးလၢဝၣ်ခိၣ်ဖးဒိၣ်အလီၢ်ခံဘျီဒု, အဝဲသ့ၣ်အိၣ်ခိးကွၢ်စူၣ်ဝဲဒၣ် အတၢ်ဒိးအတၢ်ဆဲးသ့ၣ်တဖၣ်ယါဒီးနီၤ. အိၣ်တကၠိၢ်ဖိဘျီဒုန့ၣ်နီၤ, ထိၣ်ခိသ့ၣ်တဖၣ်န့ၣ် အဝဲသ့ၣ်ဟးက့ၤယူၤလီၤ ဟးက့ၤကၠီၣ်လီၤဝဲဒၣ်ဖဲန့ၣ် ဒီဒူၣ်ယၤဒီး ထိၣ်ခိတဘ့ၣ်န့ၣ် အဝဲလဲၤဃီၤလၢထံဖိကျိနံၤဘျီဒုးဘၣ်ဒီး အကလဲၤအီထံဧါသၢ ဖဲလၢအဝဲလဲၤဃီၤဆၢကတီၢ်န့ၣ် တၢ်သီၣ်ထီၣ်ထးကလးဘျီဒုန့ၣ် ထိၣ်ခိတဘ့ၣ်အခီၣ်ဘုးတၢ်ဝဲဒၣ်ဒီး ဖိတ့ၢ်အတၢ်ဆဲန့ၣ်လီၤ. တုၤလၢထိၣ်ခိတဘ့ၣ်ဘၣ်ဒီးတၢ်ဆဲတၢ်ဒိးဘျီဒုန့ၣ် ထိၣ်ခိတဘ့ၣ်ကိးပသူထီၣ်, တုၤလၢကိးပသူထီၣ်ဘျီဒုန့ၣ် အသမူသကိးသ့ၣ်တဖၣ်န့ၣ် ကိးထီၣ်ဘျီဒုန့ၣ် နၤဟဲဃီၤယၤဟဲဃီၤတထံၣ်န့ၣ်နီၤ, ဖဲန့ၣ်နီၤ အဝဲသ့ၣ်ဒိးဝဲဒၣ်ထိၣ်ခိတထံၣ်ဃီန့ၣ်န့ၣ် ဘၣ်ဝဲဒၣ်လၢအဘ့ၣ် 10 ဘျဲၣ်ဘျဲၣ်ညါန့ၣ်လီၤ. ဖဲန့ၣ်နီၤ သၣ်လိန့ၣ် အဝဲနီၢ်စံၣ်ကဒီးဝဲဒၣ်ထိၣ်ခိသ့ၣ်တဖၣ်လၢဝၣ်ခိၣ်ခီၣ်ထံးတကပၤမ့ၢ်နီၤ, ထိၣ်သ့ၣ်တဖၣ်န့ၣ် က့ၤစံၣ်ဃီၤလၢဝၣ်ခိၣ်ခီၣ်ထံးလီၤဒုန့ၣ် ဘျးဒီးတၢ်ဆဲဖဲန့ၣ်နီၤ, န့ၢ်ညီအဘ့ၣ် 10 20 က့ၤ တုၤလၢအဝဲသ့ၣ်လဲၤဃဲၣ်လီၤဝဲဒၣ်တၢ်ဆဲတၢ်ဒိးလီၤတခါအံၤဘျီဒုန့ၣ်နီၤ, သၣ်လိန့ၣ်တဲဝဲဒၣ်ဖိတ့ၢ်လၢ ဖိတ့ၢ်, မၤသံတုၤလၢအသံတထံၣ်ဃီတဂ့ၤ, တၢ်လၢထိၣ်ခိသ့ၣ်တဖၣ်အံၤ နမၤသံတထံၣ်ဃီ နဘၣ်ဖီထီၣ်တထံၣ်ဃီလီၤ. အဝဲန့ၣ်မးနအီၣ်အယၣ်သးအိၣ်အဝံၣ်လီၤ. ဖိတ့ၢ်န့ၣ် အကျၢၢ်ကျါလီၤခိၣ်ဘျီဒုန့ၣ်နီၤ, အဝဲတမၤသံဝဲဒၣ်ထိၣ်သ့ၣ်တဖၣ်အံၤလၢၤဘၣ်. မၤဝဲဒၣ်ဖဲသံသံတသံသံလီၤဒုန့ၣ် ကၢၢ်လီၤကစဲၤဝဲဒၣ်လၢပျံၤလိၤတတုၤဘျီဒုန့ၣ်နီၤ, ဟးက့ၤလံာ်ထီၣ်ဝဲဒၣ်လၢအကိာ်ဘိဘျီဒုန့ၣ် ဟးက့ၤဃီၤဝဲဒၣ်န့ၣ်လီၤ. ဖဲလၢအဝဲသ့ၣ်ဟးက့ၤလၢကျဲအဆၢကတီၢ်န့ၣ် အဝဲသ့ၣ်နၢ်ဟူတၢ်ဟးသီၣ်တခါနၤ, သၣ်လိန့ၣ် ကျ့ၣ်ဃီၤဝဲဒၣ်ဖိတ့ၢ်အမဲာ်တဘျီ, ဖိတ့ၢ်နၤအံၤသ့ၣ်န့ၣ် ကျၢၢ်ကျါလီၤခိၣ်ဘျီဒုန့ၣ် တယာ်ဘၣ်လံယၤဒီး သၣ်လိဒီးဖိတ့ၢ်ခံဂၤ အဝဲသ့ၣ်အိးထီၣ်ကွၢ်ဝဲဒၣ်တပှီၤဖးဒိၣ်တဖျၢၣ်အံၤကယီကယီဘျီဒုန့ၣ်နီၤ, တပှီၤလၢအဝဲတခီပၤန့ၣ်န့ၣ် အဝဲသ့ၣ်ထံၣ်ဝဲဒၣ် ဆီမံၤ ဆီဖါဖးဒိၣ်တဘ့ၣ်န့ၣ်လီၤ. ဟါ, ကၠီသၣ်လိ, ဆီမံၤ, ဆီဖါမံၤမုၢ်, တထံၣ်ဘၣ်နီတဘျီလဲၣ်, တၢ်ပရံဘၣ်မုၢ်. အၢဒီးနီၤ, အၢဒီးဖိတ့ၢ်, ဆီမံၤဆီဖါတဘ့ၣ်အံၤ, တဘ့ၣ်န့ၣ် ယကွၢ်ဒုးကအိၣ်လၢအကၠီၤတပီၢ်ညါသၢ, အဆူၣ်အဒံးသ့ၣ်အလွဲၢ်ညါအိၣ်အမျိုးမျိုးလီၤ, ဂ့ၤတၢ်ဒုး ဖဲလၢအဝဲသ့ၣ်တဲကသွံသွံကဖးဖးတၢ်အဆၢကတီၢ်န့ၣ်, ဆီမံၤတဘ့ၣ်နၢ်ဟူလီၤဒုဒီး ဆီမံၤတဘ့ၣ်အံၤ ဟးထီၣ်စံၣ်ဝဲဒၣ်န့ၣ်လီၤ. အဝဲသ့ၣ်ခံဂၤနၤအံၤသ့ၣ်န့ၣ် ကွၢ်လီၤသးမဲာ်ဘျီဒုန့ၣ်, တလိၣ်တၢၣ်ပီၣ်တၢၣ်ပီလီၤသးလၢၤဘၣ်နီၤ. တဘျီဃီန့ၣ် ဒီပျဲၢ်ဒီသရၣ်ခံဂၤ တဖိလူၤဝဲဒၣ် ဆီမံၤတဘ့ၣ်န့ၣ်လီၤ. အဝဲသ့ၣ်လူၤဆီဖါအီၤဒီးစံၣ်, ဖဲလၢအဝဲသ့ၣ်လူၤဆၢကတီၢ်န့ၣ်နီၤ သၣ်လိန့ၣ် ခးထွဲပၠးဝဲဒၣ်ဆီဖါတဘ့ၣ်အံၤဒီးလ့ကွၢ်တခီခီ, အဝဲသ့ၣ်စံၣ်လူၤလီၤသးဘျီဒုန့ၣ်နီၤ တုၤဝဲဒၣ်လၢဝၣ်ဖးဒိၣ်တခိၣ်အခီၣ်ထံးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဆီဖါတဘ့ၣ် တဝၢ်လီၤလၢ ဝၣ်ခိၣ်ဖးဒိၣ်အကဆိးဘၣ်ဒီးနီၤ, ဆီဖါတဘ့ၣ်အံၤန့ၣ် ယူၤထီၣ်ကဒါအံၤလၢ သ့ၣ်ဒ့တဒ့အလိၤ, ဖဲလၢဆီဖါယူၤထီၣ်ကၠီၣ်လီၤလၢသ့ၣ်ဒ့အလိၤတထံၣ်ဃီန့ၣ်နီၤ, သၣ်လိန့ၣ် ပညိၣ်ဝဲဒၣ်ဆီဖါတဘ့ၣ်အံၤတီတီဘျီဒုန့ၣ်နီၤ, ခးလီၤဝဲဒၣ်လၢချံကွၢ်န့ၣ်လီၤ. ဖဲန့ၣ်လၢသၣ်န့ၣ် ဘၣ်ဝဲဒၣ်ဆီဖါတဘ့ၣ်အခိၣ်သၣ်ဃံတီတီဒီး ဆီဖါတဘ့ၣ်အံၤန့ၣ် လီၤတဲာ်ဝဲဒၣ်ဖဲန့ၣ်န့ၣ်လီၤ. ပှၤအံၤ, ကၠီသၣ်လိဧၢ, နစုဘျၢရၤလံ. မ့မ့ၢ်လၢသၣ်လိဟီဒုန့ၣ်, ဖိတ့ၢ်, ယစုလီၢ်စုကျဲသ့ၣ်တဖၣ်အံၤ နအီၣ်ဘၣ်လီၤတမ့ၢ်ဧါ. ကဲကဲကဲ, ပကရီလဲၤထၢဟီ. တဘျီဃီဖဲန့ၣ် ဒီပျဲၢ်ဒီသရၣ်ခံဂၤ လဲၤဃုထၢဝဲဒၣ် ဆီဖါတဘ့ၣ်အံၤဒီး, ဖဲန့ၣ်နီၤ ဆီဖါတဘ့ၣ်ဒုးသံလံ, ဆီဖါတဘ့ၣ်အဆူၣ်အဒံးသ့ၣ်မနုၤသ့ၣ်အလွဲၢ်သ့ၣ်ဂ့ၤမး. အဝဲသ့ၣ်ထၢန့ၢ်ဝဲဒၣ်ဆီမံၤတဘ့ၣ်အံၤဘျီဒုန့ၣ်နီၤ, အဝဲသ့ၣ်ဃၣ်ဂီၤအခိၣ် ဖဲလၢ ဒီပျဲၢ်ဒီသရၣ်ခံဂၤအံၤ ကဟးက့ၤအဆၢကတီၢ်န့ၣ် အဝဲသ့ၣ်နၢ်ဟူပှၤတဲတၢ်သီၣ်လီၤဒုန့ၣ် အဝဲဃၣ်ကွၢ်ဃီၤလၢအချၢတကပၤ လၢဝၣ်ခိၣ်အချၢတကပၤန့ၣ် အိၣ်ဒီးပှၤဟံၣ်ပှၤဒဲသ့ၣ်နၤ. ဖဲန့ၣ်သၣ်လိနၤအံၤသ့ၣ်ဒီး အဝဲလီၤကမၢကမၣ်ယံၤမးနီၤ, လီၤဆီဘၣ်အီၤဖးဒိၣ်ညါ. ဒီးဖဲမုၢ်ကၢၤတထံၣ်ပှၤဟံၣ်ပှၤဃီနီတဖျၢၣ်ဒီး အခါအံၤ ဟဲအိၣ်ထီၣ်ဒီးလၢပှၤဟံၣ်ပှၤဃီဒီးကလဲၣ်ယၤဒီး, ဖဲန့ၣ် သၣ်လိဒီးဖိတ့ၢ်ခံဂၤ အဝဲသ့ၣ်လဲၤဝဲဒၣ်လၢပှၤဟံၣ်တဖျၢၣ်အံၤန့ၣ်လီၤ. ဖိတ့ၢ်န့ၣ် တဲဝဲဒၣ်သးနလိလၢ ဖးလီၤဆီညါနီၤ, ကဲဝဲဒၣ်သဝီဖးဒိၣ်ဒီတဖျၢၣ်ညါမုၢ်. ဟံၣ်သ့ၣ်တဖၣ်န့ၣ် ဘၣ်တၢ်တ့ဃာ်အီၤဒီးဝၣ်လဲၤလဲၤလီၤ. အခီၣ်န့ၣ် ဖးထီညါမးနီၤ, ဟံၣ်ထူၣ်သ့ၣ်တဖၣ်န့ၣ် နၤအံၤသ့ၣ်ဒီးဝၣ်လဲၤလဲၤလီၤနၤ. အဝဲသ့ၣ်သူၣ်ဃာ်ဝဲဒၣ်ဟံၣ်န့ၣ် လၢကျဲကပၤကျဲကပၤမးနီၤ, ဟံၣ်န့ၣ်ရဲၣ်လီၤသးကတၢၢ်တၢၢ်နၤ. မ့မ့ၢ်လၢဟံၣ်အခၢၣ်သးအီၤဒုန့ၣ် ကျဲတဘိ, ကျဲတဘိအံၤန့ၣ် နမ့ၢ်နီဒီးလ့ၣ်အီၤဒီးလ့ၣ်လဲၤတြီမးနီၤ. လၢသဝီကျဲအခၢၣ်သးပူၤအံၤန့ၣ် ဖိဒံဖိသၣ်သ့ၣ် လၢအလိာ်ကွဲတနီၤလိာ်ကွဲ, လၢဟီၣ်တနီၤဟီၣ်, မ့မ့ၢ်လၢပှၤသူၣ်က့သးပှၢ်ပှၤသဝီဖိသ့ၣ်တဖၣ်န့ၣ် လီၤဂာ်ကၢ်သိးဒီး မုၢ်ဆ့ၣ်ဂီၤဟါလီၤမးနီၤ, အဝဲသ့ၣ်လဲၤက့ၤဖံးမၤ တဂၤလၢတၢ်ဖံးတၢ်မၤယါဒီး ကၠီသးလိ လၢယ့ၤမၠီၤလၢထံဖိကျိဖိတကပၤအံၤန့ၣ် ယတနၢ်ဟူလၢသဝီအိၣ်နီတဘျီလဲၣ်. တမ့ၢ်ဘၣ်. ဘၣ်ဒီးသဝီတဖျၢၣ်အံၤ အဝဲသ့ၣ်ဟးက့ၤ ပျီအိၣ်ဟးက့ၤသုးအသဝီသီသီဧါ. နကွၢ်ပျးဝဲမး, အဟံၣ်န့ၣ် ဒီးဝၣ်လဲၤလဲၤလီၤ, အဝဲသ့ၣ်တ့ပတြီၤဃာ်ဝဲဒၣ်တၢ်လီၤမး. ဒီးဝၣ်လဲၤလဲၤလီၤန့ၣ်န့ၣ် အထူၣ်အီၤဒီးဝၣ်, အဒူၣ်အီၤဒီးဝၣ်, အခိၣ်ဒိၣ်အီၤဒီးဝၣ်လီၤနတထံၣ်ဧါ. ယဆိကမိၣ်န့ၣ် ကၠီသးလိ ကဘၣ်မ့ၢ်အဝဲသ့ၣ်ဟးက့ၤပျီအိၣ်သီဧါတဘၣ်ဘၣ်နီၤ. ယတဲနၤကဘၣ်မ့ၢ် ဖဲလၢအဝဲသ့ၣ်ဟးလၢ သဝီတဖျၢၣ်အံၤ အကျဲမုၢ်အပူၤအဆၢကတီၢ်န့ၣ် ပှၤသးပှၢ်တဂၤ, ဟ့ၣ်, တၢ်ဖိဒိၣ်သ့ၣ်, နသုကလဲၤဖဲလဲၣ်. ဖဲန့ၣ်နီၤ အဝဲသ့ၣ်ခံဂၤန့ၣ် လဲၤဃီၤဝဲဒၣ်လၢ ဖါတံၢ်တဂၤအံၤအိၣ်ဘျီဒုန့ၣ် ပဟဲဃုဒီးအီၣ်ဆီမံၤသ့ၣ်, ပဟဲဃုဒီးအီၣ်ထိၣ်သ့ၣ် လၢပှၢ်ပူၤဘျီဒုန့ၣ် ပဟဲတုၤလၢသဝီတဖျၢၣ်အံၤလီၤတံၢ်. မ့ၢ်ကန့ၣ်တံၢ် သဝီတဖျၢၣ်အံၤ ပှၤကိးဝဲအမံၤဒ်လဲၣ်. သဝီတဖျၢၣ်အံၤန့ၣ် သ့ၣ်ပိၣ်သဝီလီၤ. ကဲ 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 တၢ်ဖိဒိၣ်သ့ၣ်, နသုကလီၤဘဲထီၣ်မ့ၤဖိထံဖိလံဧါသု. သုဟဲတုၤတဘျီတခီၣ်ကါအံၤ ဘၣ်တူၢ်လိာ်နသုဒီးမ့ၤဖိထံဖိဧါ. ကဲ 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 ဟဲအီၣ်သကိးမ့ၤဒဲးယၤ. ဖဲန့ၣ်နီၤ ဖါတံၢ်တဂၤအံၤ တွံၢ်ထီၣ်ဝဲဒၣ်အဝဲသ့ၣ်စုဘျီဒုန့ၣ် က့ၤကိးဝဲဒၣ်အဝဲသ့ၣ်လၢ ဟံၣ်ခီၣ်ဖးထီတဖျၢၣ်အပူၤန့ၣ်လီၤ. အဝဲသ့ၣ်နၤအံၤသ့ၣ်န့ၣ် လၢတၢ်တပာ်သူၣ်ပာ်သးပူၤဒီး အဝဲသ့ၣ်ပိာ်ထီၣ်ဘၣ်ဝဲဒၣ်ဖါတံၢ်တဂၤအံၤခံဂၤဒီးနီၤ. အဝဲသ့ၣ်တုၤလၢဖါတံၢ်တဂၤဟံၣ်ပူၤဘျီဒုန့ၣ် မ့ၢ်ဘၣ်တဲန့ၣ် ဖိတ့ၢ်နၤအံၤသ့ၣ်န့ၣ် သ့တနံၤကျၢၤ တအီၣ်ဘၣ်မ့ၤဒံးဘၣ်မးနီၤ. သးလိနၤအံၤသ့ၣ်န့ၣ် သ့တနံၤကျၢၤလံ တအီၣ်ဘၣ်မ့ၤဒံးဘၣ်အဃိသတးဒီး အဝဲသ့ၣ်ခံဂၤအံၤန့ၣ် လီၤဘဲဝဲဒၣ်လံ. ဖဲန့ၣ်နီၤ ဖါတံၢ်တဂၤန့ၣ် ဒါလီၤဝဲဒၣ်စပွဲခိၣ်ဖးထီတဘ့ၣ် အိၣ်တကၠိၢ်ဖိဘျီဒုန့ၣ် ပိာ်မုၣ်သ့ၣ်တဖၣ် မုၣ်ကနီၤဖိသ့ၣ်တဖၣ်မးနီၤ ဟဲထီၣ်လၢဟံၣ်ပူၤဘျီဒုန့ၣ် လၢအစုလိၤန့ၣ် ကၠီၤဃာ်ဝဲဒၣ်ဒီးမ့ၤတပၢၤသ့ၣ်နၤသ့ၣ်ဘျီဒုန့ၣ် ဟဲလူလီၤဝဲဒၣ်မ့ၤတပၢၤတဖျၢၣ်အံၤလၢ စပွဲခိၣ်လိၤလၢ အဝဲဒၣ်တၢတဖျၢၣ်အပူၤမးနီၤ လူလီၤဖှိၣ်ဝဲဒၣ်မ့ၤဖဲန့ၣ်. ဖဲန့ၣ်နီၤ သးလိဒီးဖိတ့ၢ်န့ၣ် တဲဝဲဒၣ်ဖါတံၢ်တဂၤအံၤလၢ တံၢ်ဧၢ, ပဝဲဒၣ်န့ၣ် တၢ်ဖံးတၢ်ညၣ်မ့ၢ်တပၣ်ဘၣ်န့ၣ် ပအီၣ်မ့ၤန့ၣ် တၢ်လိၣ်ဘၣ်ပှၤတခါနၤဒံး. တၢ်ဖံးတၢ်ညၣ်ဧါ, တၢ်ဖံးတၢ်ညၣ်ဒုးန့ၢ်ဝဲသု, လၢပအိၣ်နၤအံၤသ့ၣ်န့ၣ် တၢ်ဖံးတၢ်ညၣ်ဒီဒူၣ်ဝဲ. ကဲ, ဖိမုၣ်, နဒိၣ်ခွါခံဂၤအံၤတဲဝဲဒၣ်လၢ တၢ်ညၣ်တၢ်ညၣ်. ဖဲန့ၣ်နီၤ မုၣ်ကနီၤဖိတဂၤအံၤကျၢၢ်ကျးလီၤခိၣ်ဒီး က့ၤစံၣ်လီၤလၢဟံၣ်ဖီလာ်ဘျီဒုန့ၣ် အိၣ်တကၠိၢ်ဘျီဒုန့ၣ် အဝဲသ့ၣ်ဟဲထီၣ်လၢဟံၣ်ပူၤဘျီဒုန့ၣ် ဟဲကၠီၤဝဲဒၣ်ဒီး ကသူတပၢၤသ့ၣ်နၤသ့ၣ်ဘျီဒုန့ၣ်နီၤ ဟဲလူလီၤဝဲဒၣ်ကသူဖဲ တၢ်တၢလၢအဃၣ်ဃၢၤတဖျၢၣ်အပူၤန့ၣ်လီၤနီၤ. တၢ်ညၣ်လၢအဝဲတကပၤန့ၣ် အကဲဝဲဒၣ်ကျီၢ်ညၣ်, မ့မ့ၢ်လၢအဝဲတကပၤအီၤဒုန့ၣ် ထိးညၣ်နၤဧၢ. မ့ၤအီၤဒီးခုၣ်ဒီဘျုးဘျုးနီၤ, ကသူအီၤဒီးခုၣ်ဒီဘျုးဘျုးဘျီဒုန့ၣ် နၢမူနၢဆှီတၢ်ဒုး. ဖဲန့ၣ်ဟံၣ်ကစၢ်ဖါတံၢ်တဂၤအံၤ, အီၣ်သုတၢ်ဖိဒိၣ်သ့ၣ်, သုဘၣ်သးအီၣ်မ့ၤလံတမ့ၢ်ဧါ. သုတဲအီၤဒုး သုဘၣ်သးအီၣ်တၢ်ညၣ်တမ့ၢ်ဧါ. အီၣ်, အါတိၢ်အါနၢ်တဂ့ၤနီၤ, အါတိၢ်အါနၢ်တပၣ်ဘၣ်, ပာ်ကၢ်သိးကစၢ်ဟံၣ်ကစၢ်ဃီ, အီၣ်ကးကး. ဖဲန့ၣ်နီၤ သးလိန့ၣ် တတဲတပိၢ်တၢ်နီတမံၤလၢၤဘၣ်ဘျီဒုန့ၣ် တဖိဘုးန့ၢ်ဝဲဒၣ် ကျီၢ်ညၣ်တလိၣ်ဘျီဒုန့ၣ် တဖိဆှံလီၤဝဲဒၣ်လၢအကိာ်ပူၤန့ၣ်လီၤ. သးလိန့ၣ် စံၣ်ဘီးလီၤဝဲဒၣ်မ့ၤလၢ အါယၤပါယၤလၢကျၢၤသူၣ်ကျၢၤသးဘျီဒုန့ၣ် ဘျၢၣ်လီၤဝဲဒၣ်ကျီၢ်ညၣ်သ့ၣ်တဖၣ်န့ၣ် လၢအခွးပူၤပှဲၤပှဲၤ စံၣ်ဘီးထီၣ်ဝဲဒၣ်ဒီးအမ့ၤဘျီဒုန့ၣ်နီၤ သံးထီၣ်ဝဲဒၣ်မ့ၤတမီဘၣ်တမီ ဘျီဒုန့ၣ် ဘျၢထီၣ်ပၠးထိးညၣ်လီၤဒုန့ၣ် အီၣ်ပၠးဝဲဒၣ်ထိးညၣ်န့ၣ် တထံၣ်တလိၣ်တထံၣ်တလိၣ်မးနီၤ. သးလိတဂၤအအီၣ်မ့ၤန့ၣ် လီၤဂာ်ကၢ်သိးဒီးပှၤလီၤဒိအနံၣ်နံၣ်အလါလါန့ၣ်လီၤနီၤ. အဝဲဆ့ၣ်နီၤအီၣ်မ့ၤန့ၣ် နမ့ၢ်တသ့ၣ်ညါဘၣ်န့ၣ် လီၤဂာ်ကၢ်သိးဒီးတၢ်နါတဒုဆ့ၣ်နီၤအီၣ်မ့ၤလီၤ. ဘျီဒုန့ၣ်နီၤ မုၣ်ကနီၤဖိသ့ၣ်တဖၣ်န့ၣ် ဟဲကၠီၤကသူတခွးဝံၤတခွးနၤဧၢ, မ့ၢ်ကသူညၣ်ဧါ, မ့ၢ်ညၣ်ကသူဟီဧါနီၤ, မ့ၢ်အဝဲဆီညၣ်ဟီဧါ, မ့ၢ်ကသူညါန့ၣ် အမျိုးမျိုးမးလီၤနၤ. သးလိန့ၣ် အီၣ်ဝဲဒၣ်ညါန့ၣ်နီၤ မ့ၤတခွးဖးဒိၣ်န့ၣ် အီၣ်ဝဲဒၣ်ညါန့ၣ် လၢတခွးဝံၤတခွး တခွးဝံၤတခွးလီၤဒု သးလိန့ၣ် တဲဝဲဒၣ် ဖိတ့ၢ်လၢ အဝဲ sorry နီၤ အဝဲကွၢ်ဃီၤဒၣ်လၢဖိတ့ၢ်အိၣ်ဘျီဒု ဟါ ဖိတ့ၢ်တဂၤ တအီၣ်ဘၣ်မ့ၤနီတမီဒံးမၢ်, ဖိတ့ၢ် အီၣ်သု, နတအီၣ်ဧါ, နတအီၣ်ဘၣ်ဒု နက့ၤတပ့ၢ်ဘၣ် ဘၣ်က့ၤဖးယံၤညါ. ခီဖျိလၢအသရၣ်သးလိတဲအီၤဒ်န့ၣ်အဃိန့ၣ်နီၤ ဖိတ့ၢ်န့ၣ် စံၣ်ဘီးလီၤဝဲဒၣ်မ့ၤတမီ, တၢ်မ့ၢ်သးအဝဲတသံးထီၣ်လၢအကိာ်ပူၤဒံးဘၣ်. အီၣ်သု ဖိတ့ၢ်, နမ့ၢ်တအီၣ်ဘၣ်ဒု နက့ၤနဂံၢ်တအိၣ်ဘၣ်နီၤ, ယက့ၤပုၢ်နၤတကဲဘၣ်. ခီဖျိလၢအသရၣ်သးလိတဲအီၤဒ်န့ၣ်အဃိန့ၣ်နီၤ ဖိတ့ၢ်န့ၣ် အဝဲကအီၣ်ထီၣ်မ့ၤဘျီဒုန့ၣ် အဝဲသုးဘူးလီၤဝဲဒၣ်မ့ၤတမီအံၤလၢအကိာ်ပူၤခီၣ်ထံးဘျီဒုန့ၣ် ဖဲန့ၣ်တၢ်နၢအုၣ်နၢပိာ်ထီၣ်ဘၣ်အီၤနၤဧၢ. အဝဲကွၢ်ထံလီၤဝဲဒၣ်မ့ၤတမီလၢအစုလိၤအံၤန့ၣ်နီၤ အတၢ်ကဲထီၣ်ဝဲဒၣ်လၢ လၢၢ်လဲၤလဲၤန့ၣ်လီၤနီၤ. လၢၢ်လၢအစုလိၤသ့ၣ်တဖၣ်အံၤန့ၣ် လၢၢ်သ့ၣ်တဖၣ်အံၤဟိးညါမွၤမွၤန့ၣ်လီၤ. တၢ်နၢအုၣ်ထီၣ်နၤအံၤသ့ၣ်န့ၣ် နၢအုၣ်ထီၣ်ဝဲဒၣ်ဖဲမ့ၤကျါကသူကျါမနၤကျါသ့ၣ်တဖၣ်အံၤလီၤ. ဖိတ့ၢ်န့ၣ် အဝဲက့ၤပာ်လီၤက့ၤဝဲဒၣ်မ့ၤတမီအံၤလၢအခွးပူၤန့ၣ်လီၤ. သးလိဟီဒုန့ၣ် ဖိတ့ၢ်, နမၤမနုၤဒ်လဲၣ်. အီၣ်သု, တၢ်အီၣ်အိၣ်န့ၣ် အီၣ်သု, နဟးကွၢ်ထံကွၢ်, နကွၢ်ထံကွၢ်ဆါယၤမၤမနုၤဒ်လဲၣ်. ဖိတ့ၢ်န့ၣ်နီၤ အဲၣ်ဒိးတဲပၠးဝဲဒၣ်အသရၣ်သးလိလၢ တၢ်သ့ၣ်တဖၣ်အံၤတမ့ၢ်မ့ၤဘၣ်, ကဲဝဲဒၣ်လၢၢ်လဲၤလဲၤလီၤန့ၣ် အဝဲကတဲဘၣ်သး ဘၣ်ဆၣ်သနာ်က့န့ၣ် မ့မ့ၢ်လၢဟံၣ်ကစၢ်ဖါတံၢ်တဂၤအံၤဟီဒုန့ၣ် အတၢ်ကွၢ်ထံကွၢ်ဟ့အီၤအဃိသတးဒီး အဝဲကတဲအီၤဒီး တဲဝဲဒၣ်တဘူးက့ၢ်ဘၣ်, တဲဝဲဒၣ်တထီက့ၢ်ဘၣ်. ဖိတ့ၢ်န့ၣ် အဝဲကွၢ်လီၤဝဲဒၣ်လၢကသူအတၢ လၢမ့ၤအတၢပူၤန့ၣ်နီၤ မ့ၤအတၢပူၤန့ၣ် မ့ၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်ထဲလၢၢ်လဲၤလဲၤ, လၢကသူအတၢပူၤနၤအံၤသ့ၣ်န့ၣ် အိၣ်ဝဲဒၣ်ထဲ လၢမဲာ်ဃဲးသ့ၣ် ဟီၣ်ခိၣ်ကိၣ်လိၣ်သ့ၣ် ကျီၢ်အ့ၣ်ဃ့ဆီအ့ၣ်ဃ့သ့ၣ်လဲၤလဲၤလီၤ. ဘၣ်ဒီး မ့မ့ၢ်လၢသးလိန့ၣ် တၢ်သ့ၣ်တဖၣ်အံၤ အဝဲတထံၣ်ဝဲဒၣ်ဘၣ်နီၤ, အဝဲကွၢ်ဝဲဒၣ်တဖျါဘၣ်. သးလိန့ၣ် ကွၢ်ဝဲဒၣ်ဖျါလၢမ့ၤလီၤ, ကသူခုၣ်ထီၣ်ဘျုးဘျုး နၢမူနၢဆှီဒီး အယၣ်သးဝံၣ်တပှၢ်လီၤနီၤ. အဝဲန့ၣ် အီၣ်ညါန့ၣ် ပိာ်မးပိာ် ပိာ်မးပိာ်နၤဧၢ. မ့မ့ၢ်လၢဖိတ့ၢ်အတၢ်ထံၣ်ပူၤဟီဒုန့ၣ် အသရၣ်သးလိတဂၤ ထၢထီၣ်ဝဲဆီအ့ၣ်ဃ့ ကျီၢ်အ့ၣ်ဃ့ ပနၢ်အ့ၣ်ဃ့ လၢမဲာ်ဃဲးမဲာ်ကိၣ်လိၣ် ဟီၣ်ခိၣ်ကိၣ်လိၣ်သ့ၣ်အံၤန့ၣ် ဆွံထီၣ်ဝဲဒၣ်လၢအကိာ်ပူၤန့ၣ် အ့ၣ်ဝဲဒၣ်ညါပြးမးပြး ပြးမးပြးလီၤနီၤ. ဘျီဒုန့ၣ် ဝါထီၣ်ဝဲဒၣ်လၢၢ်တကဝီၤတကဝီၤ လၢၢ်တကၢတကၢဘျီဒုန့ၣ် သံးထီၣ်ဝဲဒၣ်လၢအကိာ်ပူၤန့ၣ်နီၤ. လၢၢ်သ့ၣ်တဖၣ်န့ၣ် ဟိးညါလၢအကိာ်ပူၤန့ၣ် မွၤမွၤမွၤဒီး အီၣ်ဝဲဒၣ် အ့ၣ်ဘျဲးဝဲဒၣ်လၢၢ်သ့ၣ်တဖၣ်အံၤလီၤ ယုၢ်လီၤဝဲဒၣ်မးနီၤ. Sorry နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် မ့ၢ်ဘၣ်လၢနသုအီၣ် သုအီတၢ်ဆၢကတီၢ်န့ၣ် ဝံသးစူၤနီၤ. အဝဲအီၣ်ဝဲဒၣ်ညါနီၤ လၢကျၢၤသူၣ်ကျၢၤသးန့ၣ်လီၤ. ကသူအီၤဒီးလီၤစှၤထီၣ်လံ, မ့ၤအီၤဒီးလီၤစှၤထီၣ်လံအဃိသတးန့ၣ် ဟံၣ်ကစၢ်ဖါတံၢ်တဂၤအံၤန့ၣ် ဖိမုၣ် လဲၤဘုးအါထီၣ်မ့ၤ, ဘျၢၣ်အါထီၣ်ကသူ, လၢယကသူလီၤစှၤလံ နသုတထံၣ်ဧါ. ဖဲန့ၣ်ဆၢကတီၢ်န့ၣ်နီၤ မုၣ်ကနီၤဖိခံဂၤအံၤဂဲၤဆၢထၢၣ်ဘျီဒုန့ၣ် အကက့ၤဘုးအါထီၣ်မ့ၤ ကက့ၤဘျၢၣ်အါထီၣ်ကသူယါဒီး ဖိတ့ၢ်န့ၣ်ကွၢ်ဝဲဒၣ် လီၤလီၤဆီဆီနၤ, ပိာ်မုၣ်ခံဂၤအံၤအဂဲၤဆၢထၢၣ်ဘျီဒု အခီၣ်န့ၣ် တမ့ၢ်လၢပှၤကညီအခီၣ်လၢၤ. အဝဲသ့ၣ်အခီၣ်န့ၣ် ကဲထီၣ်က့ၤလၢဆီအခီၣ်ဟီနၤဧၢ. ခီၣ်န့ၣ်အိၣ်သၢဘိ, လၢအခီၣ်လီၢ်ခံန့ၣ် အိၣ်ပၠးဒီးအကၠူကၠူတစဲးဖိဒံးမးနီၤ, ဒ်သိးဆီခီၣ်န့ၣ်ယါဒီး အိၣ်ပၠးဒီးအသဘျံးတပၣ်တပၣ်တပၣ်မးနီၤ. ဖိတ့ၢ်ထံၣ်ဒၣ်ဝဲအံၤဘျီဒုန့ၣ် မဲာ်ကျိၣ်နါကျိၣ်ဒီး အဝဲပျံၤတၢ်ဖုးတၢ်ဖးဒိၣ်လံနီၤ. အဝဲကွၢ်ထံကွၢ်ဆးဝဲဒၣ်ဖါတံၢ်တဂၤအံၤနာ်က့သ့ၣ်န့ၣ်နီၤ, အဝဲကျ့ၣ်ပၠးဝဲဖါတံၢ်တဂၤအံၤအခီၣ်ဘူၣ်ဘူၣ်တဘူၣ်ဘူၣ်ဒီး ဖါတံၢ်တဂၤအံၤအခီၣ်နာ်က့သ့ၣ်န့ၣ် ကဲဝဲဒၣ်ဆီအခီၣ်န့ၣ်လီၤ. အိၣ်ဒီးအသဘျ့တပၣ်တပၣ်ဒီး အခီၣ်န့ၣ်အိၣ်ဝဲဒၣ်သၢဘိလီၤနၤ. ဖိတ့ၢ်န့ၣ်နီၤ အခိၣ်သၣ်ဃံဒိၣ် အနၢ်ကုလဲၢ်ထီၣ် ခိၣ်ကဖီနၢ်ကဖီဘျီဒုန့ၣ်, ကၠီသၣ်လိၤ, ကၠီသၣ်လိၤ, နအီၣ်ပှဲၤပှဲၤန့ၣ်တဘၣ်ဒံးဧါ. ကၠီသၣ်လိၤ ဘၣ်လံဧါသု, ပက့ၤအီၣ်ယၤ ပက့ၤအီၣ်ယၤ. အါ ဖိတ့ၢ်, မ့ၢ်နဘၣ်ယ့ၢ်မနုၤဒုလဲၣ်. ပအီၣ်ဘၣ်ဖဲအစ့ထီၣ်န့ၣ်လီၤ, အီၣ်ဝံၣ်ဘိန့ၣ်လီၤဒီး ဖိတ့ၢ်န့ၣ်သးတထီလၢၤဘၣ်နီၤ. ဖိတ့ၢ်န့ၣ်တဲဝဲဒၣ် အသရၣ်သၣ်လိၤလၢ ကၠီသၣ်လိၤ, နကွၢ်ပၠးဝဲပှၤတဒူၣ်အံၤအခီၣ်တထံၣ်ဧါ, နကွၢ်ပၠးဝဲန့ၣ်ဧါန့ၣ်. ဝဲနဲၣ်ပၠးဝဲဒၣ်ဟံၣ်ကစၢ်ဖါတံၢ်တဂၤအံၤခီၣ်ဘျီဒုန့ၣ်, သၣ်လိၤန့ၣ် အဝဲကွၢ်ဝဲဒၣ်ဖါတံၢ်တဂၤအံၤခီၣ်ဘျီဒု ကဲထီၣ်ဝဲဒၣ်တၢ်လီၤဆီတၢ်လီၤကမၢကမၣ်လၢသၣ်လိၤအဂီၢ်ဖးဒိၣ်န့ၣ်လီၤ. မ့ၢ်န့ၣ်လီၤနီၤ ဖါတံၢ်တဂၤအံၤအခီၣ်န့ၣ် ကဲထီၣ်ဝဲဒၣ်ဆီအခီၣ်. ဖဲဖဲန့ၣ်နီၤ ပိာ်မုၣ်ဟဲထီၣ်အါထီၣ်လွံၢ်ဂၤနၤလၢဟံၣ်ပူၤန့ၣ်, မုၣ်ကနီၤလွံၢ်ဂၤအံၤနာ်က့သ့ၣ်န့ၣ် အခီၣ်ကဲထီၣ်ဆီအခီၣ်မးတကးဘၣ်, အခိၣ်သၣ်ဃံနာ်က့သ့ၣ်န့ၣ် ကဲထီၣ်သးလၢဆီအခိၣ်သၣ်ဃံန့ၣ်လီၤ. အမုၢ်ပှၢ်ဟီဒုန့ၣ် ပှၤကညီ, အခီၣ်ဟီဒုန့ၣ် ဆီအခီၣ်, အခိၣ်သၣ်ဃံန့ၣ် ဆီအခိၣ်သၣ်ဃံနၤ. တကးဒံးဘၣ်နီၤ ဖဲန့ၣ်အဆၢကတီၢ်န့ၣ် ထိၣ်ခိလၢအဝဲသ့ၣ်ဒိးန့ၢ်ဝဲဒၣ်သ့ၣ်တဖၣ်အံၤန့ၣ် ဂဲၤဆၢထၢၣ်ဒီးကိးဝဲဒၣ်န့ၣ်လီၤ. မ့မ့ၢ်ဆီဖါတဘ့ၣ်လၢ ဆီမံၤဆီဖါဖးဒိၣ်တဘ့ၣ်လၢအဝဲသ့ၣ်ခးသံဃာ်ဝဲဒၣ်တဘ့ၣ်အံၤနာ်က့သ့ၣ်န့ၣ် အတၢ်ဟူးထီၣ်ဒီး တၢ်ဂဲၤဆၢထၢၣ်လီၤဒုန့ၣ် ကိးထီၣ်ဝဲဒၣ်အီအံအံအိၣ်န့ၣ်လီၤ. ဟါ, ဖိဒ့ဧၢ, နတတဲဆိယၤဘၣ်လဲၣ်. ပှၤသ့ၣ်တဖၣ်အံၤတမ့ၢ်ပှၤကညီဘၣ်. ပှၤသ့ၣ်တဖၣ်အံၤတဲပြဲၢ်လီၤ တဲပြဲၢ်. တၢ်အံၤ ပှၢ်လီၤပှၤလံ, တၢ်လီၤပှၤလံ, စံၣ်ဟီ ဖိဒ့ဧၢ. ဒီပျဲၢ်ဒီသရၣ်ခံဂၤဖုလီၤလၢဟံၣ်ပူၤတီၢ်တထံၣ်ဃီန့ၣ်နီၤ, တၢ်ဝဲတထံၣ်န့ၣ်နီၤ နၤတၢ်ယၤတၢ်နၤ စံၣ်ယၤစံၣ်လၢ စံၣ်လၢတဲာ်သူၣ်တဲာ်သးယၤဒီး ဖဲန့ၣ်အဆၢကတီၢ်န့ၣ်နီၤ သဝီတဖျၢၣ်အံၤန့ၣ် အဝဲသ့ၣ်ကွၢ်ဝဲဒၣ်တလီၤဂာ်ကၢ်သိးဒီး အဝဲသ့ၣ်ဟဲနုာ်လီၤဖဲမုၢ်ကၢလၢၤဘၣ်. ကဲဝဲဒၣ်သဝီလီၤပှီၢ်သဝီလီၢ်လံၤဖီဃးတဖျၢၣ်. ပှၤသဝီဖိသ့ၣ်တဖၣ်န့ၣ်နီၤ ဟးထီၣ်လၢဟံၣ်ချၢလီၤဒုန့ၣ် အဝဲသ့ၣ်န့ၣ် ခိၣ်သၣ်ဃံန့ၣ် ကဲဝဲဒၣ်ဆီခိၣ်သၣ်ဃံ, အခီၣ်န့ၣ် ကဲဝဲဒၣ်ဆီခီၣ်ဒီးအမိၢ်ပှၢ်, ဒီးအစုသ့ၣ်န့ၣ် အစုသ့ၣ်န့ၣ်ဟီဒုန့ၣ် ကဲဝဲဒၣ် ပှၤကညီန့ၣ်လီၤနီၤ. တုၤလၢဖဲလၢအဝဲသ့ၣ်ဖုလီၤတထံၣ်ဃီန့ၣ်နီၤ ဖုသးပှၢ်နၤအံၤသ့ၣ်န့ၣ် ကရီကဒးဖုလီၤပိာ်အဝဲသ့ၣ်ခံဘျီဒုန့ၣ် လူၤဝဲဒၣ်အဝဲသ့ၣ်ခံဂၤအံၤန့ၣ်လီၤ. ကၠီသၣ်လိၤဧၢ, စံၣ်မ့ၢ်နၢၤ စံၣ်မ့ၢ်နၢၤ ဖိတ့ၢ်, တၢ် တၢ်မ့ၢ်ချ့ဝဲအံၤဒု အဝဲသ့ၣ်စံၣ်ဝဲဒၣ်လၢ ကျဲလၢအဝဲသ့ၣ်ဟဲဝဲဒၣ်လၢဝၣ်ခိၣ်အလီၢ်ခံတကပၤနီၤ က့ၤစံၣ်ဃီၤဝဲဒၣ်ဖဲန့ၣ်ဘျီဒုန့ၣ်နီၤ အဝဲသ့ၣ်ဃၣ်ကွၢ်လီၤဘၣ်ဖုးအလီၢ်ခံတထံၣ်န့ၣ် မ့ၢ်ဝဲလဲၣ်နီၤ ခိၣ်သၣ်ဃံအီၤဒီးဆီခိၣ်သၣ်ဃံ အခီၣ်ဒုန့ၣ်ဆီခီၣ် ဒီတဝီညါနီၤ ကအိၣ်ဝဲဒၣ်လၢအဂၤ 100 ညါနၤဧၢ. တၢ်လူၤဝဲဒၣ်အဝဲသ့ၣ်တထံၣ်န့ၣ် သီၣ်ညါကိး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 ကယၢ်ပာ်န့ၣ်နီၤ အဝဲသ့ၣ်စံၣ်စံၣ်ဘျီဒုန့ၣ် အဝဲသ့ၣ်လဲၤတုၤဝဲဒၣ်လၢ သ့ၣ်ပိၣ်အထူၣ်တထူၣ်အခီၣ်ထံးနၤ, ကိးဝဲဒၣ်သ့ၣ်ပိၣ်န့ၣ် သ့ၣ်အုၣ်အထူၣ်ယၤဒီးနီၤ. ဖဲဖဲန့ၣ် ဖိတ့ၢ်န့ၣ် အဝဲစံၣ်တလၢထီၣ်ကွံာ်ဝဲဒၣ် သ့ၣ်ပိၣ်တထူၣ်အံၤ လၢအဝၢ်တပၤမးနီၤ. စံၣ်တလၢထီၣ်ကွံာ်ဝဲဒၣ် သ့ၣ်အုၣ်တထူၣ်အံၤလၢအဝၢ်တပၤလံ. မ့မ့ၢ်လၢသၣ်လိၤဟီဒုန့ၣ် အဝဲတတလၢထီၣ်ဘၣ်နီၤ, အဝဲတုၤဖဲ သ့ၣ်အုၣ်သ့ၣ်ပိၣ်တထူၣ်အံၤအခီၣ်ထံးဘျီဒုန့ၣ် လီၤဂာ်ကၢ်သိးဒီးအမဲာ်ညါန့ၣ် အိၣ်ဒီးတၢ်တြီဃာ်အီၤတခါမးနီၤ. တၢ်လၢအဝဲတထံၣ်ဘၣ်တခါအံၤ တၢ်တြီဃာ်အီၤကၢ်သိးဒီးတီၤန့ၣ်လီၤနီၤ. သၣ်လိၤန့ၣ် ဟးက့ၤတန့ၢ်ဘၣ်, အဝဲဂုာ်ကျဲးစၢးဟးက့ၤတထံၣ်ခံထံၣ်နၤအံၤသ့ၣ်န့ၣ် လီၤဂာ်ကၢ်သိးဒီး အဝဲဘျၢၣ်ဘၣ်ဒီးတၢ်ဒူၣ်ကပၤဘျီဒုန့ၣ် အဝဲလီၤထံးခံကဒါက့ၤဖဲ သ့ၣ်အုၣ်သ့ၣ်ပိၣ်တထူၣ်အံၤအခီၣ်ထံးန့ၣ်လီၤ. ဖဲန့ၣ်နီၤ ဆီတဝီအံၤ ဟဲတုၤဝဲဒၣ်လၢသၣ်လိၤအိၣ်ဘျီဒုန့ၣ်နီၤ, ဆီတဝီအံၤန့ၣ် ဝးတရံးဃာ်ဝဲဒၣ်သၣ်လိၤန့ၣ်လီၤ. ဖဲဖဲန့ၣ်နီၤ ဟံၣ်ကစၢ်ဖါတံၢ်လၢကိးဒုးအီၣ်အဝဲသ့ၣ်မ့ၤတဂၤအံၤ အခိၣ်သၣ်ဃံန့ၣ် ကဲထီၣ်က့ၤပှၤကညီခိၣ်သၣ်ဃံဒီး တဲဝဲဒၣ်ဖိတ့ၢ်ဒီးသၣ်လိၤလၢ ကဲ ဖိဒိၣ်ခွါဖိတ့ၢ်, နၤဟီဒုန့ၣ် က့ၤကွံာ်လၢနမိၢ်အိၣ်န့ၣ်, မ့မ့ၢ်လၢသၣ်လိၤဟီဒုန့ၣ် ခီဖျိလၢ အအီၣ်ဘၣ်ပမ့ၤပထံ, မ့ၤလၢပဒုးအီၣ်ဒုးအီန့ၣ် အအီၣ်ဘၣ်ဝဲဒၣ်လံအဃိသတးန့ၣ် အဝဲဒုးဝဲက့ၤတန့ၢ်လၢၤဘၣ်. အဝဲကဘၣ်အိၣ်တီၢ်ဒီးပှၤလီၤ. မ့မ့ၢ်လၢနၤဟီဒုန့ၣ် က့ၤဝံၤလၢနမိၢ်အိၣ်န့ၣ် ဖါတံၢ်တဂၤအံၤ တဲဝဲဒၣ်ကန့ၣ်ကတၢၢ်တထံၣ်ဃီန့ၣ်နီၤ, ဆီသ့ၣ်တဖၣ်အံၤ ဟဲတဖိပိာ်စၢၤဝဲဒၣ်သံလုံးဒီး ဟဲတဖိကၠီၤဖှိၣ်ဝဲဒၣ်သံလုံးန့ၣ်လီၤ. မ့မ့ၢ်လၢသံလုံးဟီဒုန့ၣ် အါ အါ ဖိဒံ မၤစၢၤယၤက့ ဖိဒံ ဖိဒံ ယအိၣ်တီၢ်တမုာ်ဘၣ်, အါ ဆါတၢ်ဒုး အ့ ကၠီၤယမဲာ်ချံလံ, ယမဲာ်ချံဘျီလံ ဖိဒံဧၢ မၤစၢၤယၤ. မ့မ့ၢ်လၢဖိဒံဟီဒုန့ၣ် မ့ၢ်အကဘၣ်မၤမနုၤဒုလဲၣ်, အကဘၣ်မၤစၢၤအသရၣ်သံလုံးဟီဧါနီၤ. ဖဲလၢအပျံၤတၢ်ဖုးတၢ်ဒီး အသးဒံဝ့ၤဒံဝီၤအဆၢကတီၢ်န့ၣ်နီၤ, ဖိဒံန့ၣ်လီၤဂာ်ကၢ်သိးဒီး တၢ်ဆီၣ်တၢ်ဒဲအချၢလၢအစ့ၣ်ဆူၣ်ဆူၣ်ဘျီဒုန့ၣ် အဝဲလီၤအီကြၢးမဲာ်ဖဲန့ၣ်ဒီး အဝဲသးပ့ၤနီၣ်ကွံာ်ဝဲဒၣ်အသးဖဲန့ၣ်န့ၣ်လီၤ. မိၢ်ဧၢ, မိၢ်, မၤစၢၤယၤ, မိၢ်မၤစၢၤယၤ. ဟီ, မါပၠိဧၢ, နဖိခွါဖိဒံ နီၣ်ထီၣ်က့ၤအသးလံမၢ်. ဖိဒံန့ၣ် အဝဲနီၣ်ထီၣ်သးဘျီဒုန့ၣ်နီၤ လၢတၢ်ပျံၤတၢ်ဖုးပူၤ အဝဲကွၢ်ဝဲဒၣ်လၢအခိၣ်အဃၢၤန့ၣ် ပှၤသဝီဖိသ့ၣ်တဖၣ်အိၣ်ဝးတရံးဃာ်အီၤ. ဖိဒံန့ၣ် ဟါ, နသုဟဲမၤမနုၤဒုလဲၣ်, သုကမၤယၤမနုၤဒုလဲၣ်, ယတုၤဖဲလဲၣ်, ယတုၤဖဲလဲၣ်. ဖဲန့ၣ်နီၤ ဖိဒံမိၢ်န့ၣ် ကရီကဒးဖီၣ်ဃုာ်ထီၣ်ဝဲဒၣ်အဖိခွါဘျီဒုန့ၣ်, ဖိခွါဧၢ, ကိးညါ နတသံလီၤမၢ်ကွံာ်ဘၣ်မုၢ်. ဖိဒံအမိၢ်မုၢ်အါဒီးပၠိန့ၣ် ဟီၣ်တခီခီဒီး ဟီၣ်ဃုဃာ်ဝဲဒၣ်အဖိန့ၣ်လီၤ. မ့မ့ၢ်လၢဖိဒံအီၤဒုန့ၣ် လၢတၢ်တနၢ်ပၢၢ်အပူၤ အဝဲကၠီၣ်ထံအသးဒီး ကနၣ်ထံတၢ်န့ၣ်လီၤနီၤ. ဖဲန့ၣ်မးဒီး ဖါတံၢ်တဂၤလၢဆ့ၣ်နီၤလၢ ဖိဒံအမိၢ်ကပၤန့ၣ်နီၤ တဲထီၣ်ဝဲဒၣ်လၢ ဖိဒိၣ်ခွါဖိဒံ, နတဟဲက့ၤပၢၢ်ထီၣ်ဘၣ် နလီၤမၢ်အဃိသတးန့ၣ် ပဟးဃုနၤ. ပဟးဃုနၤဘျီဒုန့ၣ် ပလဲၤထံၣ်က့ၤနၤလၢသ့ၣ်အုၣ် သ့ၣ်ပိၢ်တထူၣ်အဖီလာ်လီၤ. ဖဲန့ၣ်နၤဒု နသးပ့ၤနီၣ်သးလံ. အခါအံၤ နသးပ့ၤနီၣ်သးန့ၢ်သၢသီဘျဲၣ်လံ. ဟါ, ဖဲန့ၣ်နီၤ ဖိဒံန့ၣ်လီၤဂာ်ကၢ်သိးဒီးအနီၣ်ဘၣ်တၢ်တခါခါဘျီဒုန့ၣ်, မ့ၢ်ကၢ်န့ၣ် ကၠီသၣ်လိမး, ကၠီသၣ်လိ. ဖါတံၢ်န့ၣ်တဲက့ၤအီၤလၢ သၣ်လိန့ၣ် ပဃုက့ၤအီၤတဘၣ်လၢၤဘၣ်. တုၤလၢတနံၤညါအံၤမးန့ၣ် ပဟးဃုဒံး ပတထံၣ်က့ၤအီၤလၢၤဘၣ်. ဖါတံၢ်န့ၣ်တဲအီၤ, မ့ၢ်ကၢ်န့ၣ် ဖိဒံ, နပျးလီၤသးခံဒီးအီၤလီၤတမ့ၢ်ဧါ. သၣ်လိ, သၣ်လိလဲၤဖဲလဲၣ်. ဖိဒံန့ၣ် အဝဲက့ၤနီၣ်ထီၣ်ဘၣ်က့ၤတၢ်လၢ အလဲၤခီဖျိအလဲၤထံၣ်ဘၣ်ဝဲဒၣ်သ့ၣ်တဖၣ်အံၤဘျီဒုန့ၣ်နီၤ, ဖိဒံတဂၤမဲာ်ထံသ့ၣ်တဖၣ်လီၤယွၤဝဲဒၣ်လၢအဘီပာ်လိၤန့ၣ်လီၤ. ကၠီသၣ်လိ, ကၠီသၣ်လိတအိၣ်လၢၤဘၣ်. ကၠီသၣ်လိဒု သံလံ. ကၠီသၣ်လိန့ၣ် အဝဲအိၣ်တ့ၢ်လၢ ဆီတကုာ်, ပှၤကညီတကုာ်, သဝီတဖျၢၣ်န့ၣ်အပူၤလံ. ဖဲန့ၣ်နီၤ ဖိဒံန့ၣ် ဟီၣ်တခီခီဒီး တဲပျးက့ၤဝဲဒၣ်အတၢ်လဲၤခီဖျိ, တၢ်ကွၢ်ဆၢၣ်မဲာ် အလဲၤထံၣ်တၢ်လီၤတိၢ်လီၤဆီသ့ၣ်တဖၣ်အံၤ ခဲလၢာ်ခဲဆ့န့ၣ်လီၤ. တုၤလၢပှၤသဝီဖိသ့ၣ်တဖၣ်နၢ်ဟူ ဖိဒံအတၢ်တဲပျးသ့ၣ်တဖၣ်အံၤဘျီဒုန့ၣ်နီၤ, ကဲထီၣ်ဝဲဒၣ်တၢ်လီၤဆီဒီး ကဲထီၣ်ဝဲဒၣ်တၢ်လီၤကမၢကမၣ်လၢ ပှၤဒူဖိသဝီဖိသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဖိခွါဖိဒံ, မိၢ်မိၢ်ဘၣ်ယိၣ်ဒၣ်လၢနဂီၢ်ညါ, နလဲၤလၢပှၢ်ပူၤန့ၣ်ဧါ, မိၢ်မိၢ်ဘၣ်ယိၣ်လၢနကကဲထီၣ်ကၢ်သိးနပၢ်အဃိသတးန့ၣ်, မိၢ်မိၢ်ဘၣ်ဘါထုကဖၣ်, ဘၣ်ဃ့ကညးန့ၢ်နၤတၢ်လၢ ဖယါအိၣ်ညါန့ၣ်. ဖိဒံန့ၣ်တုၤလၢအနၢ်ဟူထီၣ်အမိၢ်တၢ်ကတိၤဝဲအံၤဘျီဒုန့ၣ်, အဝဲနီၣ်ထီၣ်ဘၣ်က့ၤဝဲဒၣ် ဆီတဝၤ ပှၤကညီတဝၤ ဖါတံၢ်တဂၤန့ၣ် အတၢ်တဲမးနီၤ. နၤန့ၣ်နကဘၣ်က့ၤလၢနမိၢ်အိၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ ဖိဒံန့ၣ် အနၢ်တက့ၢ်ကၢ်သိးဒီးအပူၤကွံာ်လၢညါလၢၤဘၣ်. တဘျီညါအံၤ ဖိဒံအနၢ်လိၤထီၣ်လံ. တအီသံးတအီမ့ၤလၢၤဘၣ်. ကအီၣ်တၢ်ညၣ်န့ၣ်တဲတဂ့ၤ, ဖိဒံမ့ၢ်ထံၣ်ထီၣ်ဆီန့ၣ် ဖိဒံပျံၤတၢ်ညါန့ၣ်နီၤ, ဖုးဘၣ်အသးလံ. ဖိဒံန့ၣ်နီၤ အဝဲမၤစၢၤအမိၢ်တၢ်, အ အဝဲတီခိၣ်ရိၣ်မဲဒီးသူၣ်အီၣ်ဝဲဒၣ်ဘုသ့ၣ်မနုၤသ့ၣ်, တဘျီညါအံၤ အဝဲသ့ၣ်တဘၣ်ငါလီၤလၢၤဘၣ်နီၤ, ကစၢ်မၤအီၣ်က့ၤ သူၣ်အီၣ်ဖျးအီၣ်ဒၣ်လၢကစၢ်ဟံၣ်ကရၢၢ်ပူၤဘျီဒုန့ၣ်, ဖိတ့ၢ်န့ၣ် လဲၤခီဖျိဝဲဒၣ်အတၢ်အိၣ်မူ ယိယိဖိဒီး မုာ်မုာ်ခုၣ်ခုၣ်န့ၣ်လီၤ. စးထီၣ်ဖဲန့ၣ်နီၤ တနံၣ်ဘၣ်တနံၣ်ဒီး ဖိတ့ၢ်အမိၢ်နၤအံၤသ့ၣ်န့ၣ် သးပှၢ်သံဝဲဒၣ်လံ, တအိၣ်လၢၤဘၣ်. ဖိတ့ၢ်နၤအံၤသ့ၣ်န့ၣ် အသးပှၢ်ထီၣ်ဒီးအခါအံၤ အမံၤန့ၣ် ပှၤကိးက့ၤအီၤလၢ အတံတိမီၤန့ၣ်လီၤ. အတံတိမီၤန့ၣ် ထီၣ်ပှၢ်ဒီး အခါအံၤန့ၣ် အဖိအိၣ်ဝဲဒၣ်သၢဂၤလံနီၤ. ဘၣ်တနံၤန့ၣ်နီၤ တဘျီညါအံၤဒုး တံဖိတ့ၢ် အတံအူတိမီၤညါဒီးနီၤ, ဖိတ့ၢ်န့ၣ် ကဲထီၣ်က့ၤလၢတိမီၤလံနီၤ, သးပှၢ်ထီၣ်ဘျီဒုန့ၣ် ပကကိးလၢတိမီၤညါဒီး အတံတိမီၤန့ၣ် အဝဲလိၣ်ဘၣ်ဝၣ်အဃိသတးဒီး အဝဲကၠီၤထီၣ်ဝဲဒၣ်ဒီးဃဲၤတဘ့ၣ်ဘျီဒုန့ၣ် အကလဲၤကျီဝၣ်လၢပှၢ်ပူၤညါဒီးနီၤ, အဝဲလဲၤလၢကျဲလီၤဒုး အဝဲထံၣ်လၢ အသရၣ်သၣ်လိ အဖိခွါတဂၤဘျီဒုန့ၣ်နီၤ, အဝဲကိးထီၣ်ဝဲဒၣ်အသရၣ်သၣ်လိအဖိခွါဘျီဒု အဝဲတဲဒၣ်လၢ က့ၤလီၤနၤကိၣ်ပှ့ၤယါဒီး လဲၤပိာ်တံခံယါဒီးနီၤ. ဖဲန့ၣ်သၣ်လိအဖိခွါနၤအံၤသ့ၣ်န့ၣ် ပျးထီၣ်ဝဲဒၣ် အပၢ်အသကိးဖိတ့ၢ် အမံၤလၢတံတိမီၤတဂၤအခံန့ၣ်လီၤ. သၣ်လိအဖိခွါန့ၣ်နီၤ ပှၤကိးဝဲဒၣ်လၢသၣ်ကၠီန့ၣ်လီၤ. ခီပညီန့ၣ် ထးဖျၢၣ်အဖိအီၤဒုန့ၣ် မံၤလၢထးဘိယါဒီးနီၤ. အဖိန့ၣ် အမံၤလၢသၣ်ကၠီ. စးထီၣ်ဖဲ အပၢ်သၣ်လိသံဝံၤအလီၢ်ခံန့ၣ်နီၤ, အမိၢ်န့ၣ် က့ၤအိၣ်က့ၤလၢ အကစၢ်မိၢ်ပၢ်ဟံၣ် လၢသၣ်ကၠီအဖံဖုဟံၣ်ဘျီဒုန့ၣ် လုၢ်ဒိၣ်ထီၣ်က့ၤဝဲဒၣ်အဖိသၣ်ကၠီတဂၤအံၤ ဒီးဆှၢဝဲဒၣ်လၢကၠိလၢကီၢ်န့ၣ်လီၤနီၤ. သၣ်ကၠီနၤအံၤသ့ၣ်န့ၣ် ဖိသၣ်ခွါထီၣ်ကယီကယီလံ. သၣ်ကၠီန့ၣ်နီၤ အတလီၤဂာ်ဒီးအပၢ်နီတစဲးဘၣ်, တလီၤဂာ်ဒီးအပၢ်သၣ်လိနီတစဲးဘၣ်. အပၢ်သၣ်လိန့ၣ်နီၤ မ့ၢ်ပှၤတဂၤလၢအမၢာ်, သနာ်က့သ့ၣ်န့ၣ် မ့မ့ၢ်လၢအဖိခွါသၣ်ကၠီဒုန့ၣ် မ့ၢ်ပှၤတဂၤလၢအနၢ်လိၤဒိၣ်မး. ခုအီၤဒီးခု, တဲတၢ်ကတိၤအီၤဒီးစဲးလၤ, သ့ၣ်ညါယူးယီၣ်ပာ်ကဲပှၤလၢဒိၣ်န့ၢ်အီၤမိၢ်ပၢ်သရၣ်သမါသ့ၣ်န့ၣ်လီၤနီၤ. အဝဲသ့ၣ်လဲၤတုၤလၢပှၢ်ပူၤဘျီဒုန့ၣ်နီၤ လဲၤတုၤဝဲဒၣ်လၢဝၣ်ဖးဒိၣ်တခိၣ်အခီၣ်ထံးဘျီဒုန့ၣ် အတံတိမီၤန့ၣ် ယွ့ကျီဝဲဒၣ်ဝၣ်လၢအဂ့ၤအဂ့ၤဘျီဒုန့ၣ် ကၢကဒိၣ်ထီၣ်ဝဲဒၣ်ဝၣ်ဘျီဒုန့ၣ် ပာ်ထီၣ်န့ၢ်ဝဲဒၣ်လၢ သၣ်ကၠီ, သၣ်လိအဖိခွါသၣ်ကၠီအဖံဘၣ်ခိၣ်အလိၤန့ၣ်လီၤ. ဖဲန့ၣ် သၣ်လိအဖိခွါန့ၣ်တဲဝဲဒၣ်, အတံၤဧၢ, နၤမ့ၢ်နတက့ၤဒံးဧါ. အၢ တၢ်ဖိဒိၣ်, က့ၤဆိပာ်စၢၤနၤအီၤ, နသုသူၣ်ဘီၣ်သးစၢ်ကါအံၤ နသုစုချ့ခီၣ်ချ့န့ၣ်, က့ၤဆိပာ်စၢၤဟီ. အတံၤကက့ၤလူၤပျးအံၤ နခံဒၣ်ဝဲကယီကယီ. သၣ်ကၠီန့ၣ် ကျၢၢ်ကျးလီၤအခိၣ်ဘျီဒုဒီး က့ၤစံၣ်လီၤဝဲဒၣ်လၢကျဲန့ၣ်နီၤ. တုၤလၢ သၣ်လိအဖိခွါသၣ်ကၠီက့ၤမးဒီး ဖိတ့ၢ်ကိးအတံတိမီၤန့ၣ် အဝဲကွၢ်ဃီၤဒၣ်လၢပှၤတဂၤအအိၣ်န့ၣ်လီၤ. ပှၤတဂၤအံၤန့ၣ် အတၢ်ကူတၢ်သိးသ့ၣ်တဖၣ်န့ၣ် ညၣ်မုၢ်ညၣ်ပြဲၤဒီးလီၢ်လံၤဖီဃးလၢာ်လံ. ပှၤတဂၤအံၤ အမဲာ်ကျိၣ်အနါကျိၣ်ဒီး ကွၢ်ဃီၤဒၣ်လၢ ဖိတ့ၢ်ကိးအတံတိမီၤအိၣ်န့ၣ်လီၤ. ပှၤတဂၤအံၤန့ၣ် တမ့ၢ်ပှၤအဂုၤအဂၤဘၣ်. ပှၤတဂၤအံၤန့ၣ် မ့ၢ်ဝဲဒၣ် အသကိးလၢအနီၢ်ဆံးခါ, သကိးလၢအမၢာ်သကိး အၢသကိး, မ့ၢ်ဝဲဒၣ်အသကိး သၣ်လိန့ၣ်လီၤ. ဖဲန့ၣ်နီၤ သၣ်လိတဂၤ အိၣ်ဝဲဒၣ်လၢဝၣ်ဘးခီတကပၤ လၢဝၣ်တခိၣ်အံၤအချၢတကပၤလီၤဒုန့ၣ် ဖိတ့ၢ်, သကိးဖိတ့ၢ်, မၤစၢၤယၤတထံၣ်မးသကိးဧၢ, သကိး, မၤစၢၤယၤနီတထံၣ်မးသကိးဧၢ. ဖဲန့ၣ်နီၤ အသကိးဖိတ့ၢ်ကိးအတံတိအီၤတဂၤအံၤန့ၣ် sorry, တံတိမီၤတဂၤအံၤန့ၣ် ကျၢၢ်ကျးလီၤခိၣ်ဒီး ယကမၤစၢၤနၤဒၣ်ဝဲသကိးသၣ်လိ, ကယဲၢ်မ့ၢ် ယမၤဘူၣ်မၤဘါဃာ်တၢ်သ့ၣ်တဖၣ်, ကယဲၢ်မ့ၢ်တၢ်ဂ့ၤတၢ်ဝါလၢယမၤတ့ၢ်ဘၣ်သ့ၣ်တဖၣ်န့ၣ်န့ၣ် ယကဟ့ၣ်လီၤနၤအမျးလီၤ. သကိးသၣ်လိ, မ့မ့ၢ်လၢနၤဟီဒုန့ၣ် နကိးသးဒူၣ်မ့ၢ်ဝံၤဘျီဒုဒီး လဲၤက့ၤလၢတၢ်ဂ့ၤတၢ်ဝါအလီၢ်ဟီနီၤ. ကဲ, ကယဲၢ်မ့ၢ်တၢ်ဂ့ၤတၢ်ဝါ လၢယမၤတ့ၢ်ဘၣ်သ့ၣ်တဖၣ်အံၤန့ၣ် ယဟ့ၣ်လီၤအမျးလၢ ကၠီသၣ်လိအဂီၢ်လီၤ. အမျး, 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 ယူတော်မူကြပါကုန်တော်. သာဓု, သာဓု, သာဓု. ဖိတ့ၢ်ကီး အတံၤတိမီၤ ရိးထီၣ်ထုကဖၣ်ထီၣ် အမျးဝ့ၤန့ၢ်အီၤသ့ၣ်တဖၣ်အံၤန့ၣ်နီၤ, မ့မ့ၢ်လၢသံလိဟီဒုန့ၣ် ကွၢ်ဝဲဒၣ်ဒီးအမဲာ်ချံပံၣ်တိဒီး အမဲာ်ထံသ့ၣ်တဖၣ်လီၤယွၤဝဲဒၣ်လၢအဘီပာ်လိၤန့ၣ်လီၤ. မ့မ့ၢ်လၢအကိာ်ပူၤန့ၣ် တအါထီၣ်သးနီတစဲးဘၣ်ဒီး အကိာ်ပူၤန့ၣ် ပ့ၤဃာ်အသးန့ၣ်လီၤ. ဖဲန့ၣ်နီၤ ဖိတ့ၢ်ကီးအတံၤတိမီၤမးန့ၣ် အဝဲလီၤကမၢကမၣ်ဒံးနီၤ, တၢ်လီၤဆီဘၣ်အီၤဖးဒိၣ်ညါ. ကၠီသံလိ, ကိးသးဒူၣ်သု. ဖိတ့ၢ်, မ့မ့ၢ်တၢ်ကတိၤတၢ်တဲလၢအဃၣ်ဃၢၤန့ၣ် ယတဲန့ၣ်, မ့မ့ၢ်တၢ်ကတိၤတခါန့ၣ်န့ၣ် ယအါထီၣ်ယထးခိၣ်တန့ၢ်ဘၣ်. တၢ်ကတိၤအသၣ်ဖျၢၣ်သ့ၣ်တဖၣ်န့ၣ် ယကတဲမးန့ၣ် ယတဲတထီၣ်ဖျဲးဘၣ်. ယတဲတန့ၢ်ဘၣ် ဖိတ့ၢ်. ဖိတ့ၢ်ကီးအတံၤတိမီၤန့ၣ် ကွၢ်ဝဲဒၣ်အသကိးသံလိတဂၤအံၤတၢ်လီၢ်ဃၢၤ, အတၢ်ဒဲးဘးတီၣ်တုၤဒၣ်လဲာ်လၢ ကိးသးဒူၣ်မးတန့ၢ်ဘၣ်မုၢ်. ဖိတ့ၢ်ကီးအတံၤတိမီၤန့ၣ် ကသါတဖိလီၤဝဲဒၣ်လၢအကလံၤဖးထီန့ၣ်လီၤ. ဖဲန့ၣ်နီၤ အသကိးသံလိန့ၣ် သကိးဖိတ့ၢ်, သကိးဖိတ့ၢ်ဧၢ, အဝဲသ့ၣ်မၤနၢၤအီၣ်ယၤကိးနံၤဒဲးလီၤ. အဝဲသ့ၣ်ကၠီၤအီၣ်ကၠီၤအီယၤ, အဝဲသ့ၣ်အီၣ်ယၤ, မ့ၢ်ဘျီဒုန့ၣ် ယဖံးယညၣ်သ့ၣ်တဖၣ်အံၤ ဟဲပှဲၤထီၣ်ကဒါက့ၤ, မ့ၢ်ဘျီဒုန့ၣ် အဝဲသ့ၣ်ကၠီၤအီၣ်ကၠီၤအီယၤကိးနံၤဒဲးလီၤ. ဂီၤခီကကါအံၤနာ်က့ၤသ့ၣ်န့ၣ် အဝဲသ့ၣ်လူၤပျးယခံဘျီဒုန့ၣ် အဝဲသ့ၣ်လူၤကၠီၤယၤလီၤ. ဖဲန့ၣ်အဆၢကတီၢ်န့ၣ်နီၤ ဆီအိၣ်အိၣ်သီၣ် ဆီကလုၢ်သီၣ်ထီၣ်ဘျီဒုန့ၣ်, ဟါ, ဟါ, ဖိတ့ၢ်, အဝဲသ့ၣ်ဟဲလံ, အဝဲသ့ၣ်ဟဲလံ, ကဟဲကၠီၤအီၣ်ယၤလီၤ, အဝဲသ့ၣ်ကဟဲကၠီၤယၤလီၤ. သံလိန့ၣ်နီၤ မဲာ်ကျိၣ်နါကျိၣ်ထီၣ်ဒီး လၢတၢ်ပျံၤတၢ်ဖုးပူၤန့ၣ် တဲဝဲဒၣ်အသကိးဖိတ့ၢ်ကီး အတံၤတိမီၤကါန့ၣ်ဝံၤဘျီဒုဒီး တဖိက့ၤစံၣ်နုာ်လီၤဝဲဒၣ်လၢပှၢ်ပူၤဒီး လီၤမၢ်ကွံာ်ဝဲဒၣ်န့ၣ်လီၤ. ဖဲန့ၣ်နီၤ ဖိတ့ၢ်ကီးအတံၤတိမီၤအံၤန့ၣ် ကသါတဖိလီၤဒီး ဝၣ်လၢအလိၣ်ဘၣ်ဝဲသ့ၣ်တဖၣ်အံၤ ကျီန့ၢ်ဝဲဒၣ်ဝံၤဘျီဒုဒီး ယီၤထီၣ်ဝဲဒၣ်ဝၣ်ဒီး အဝဲဟးက့ၤတကုာ်လီၤဒုန့ၣ် အဝဲကွၢ်လီၤက့ၤတၢ်လၢ ဝၣ်ခိၣ်ဖးဒိၣ် လၢ သ့ၣ်ပိၣ်သ့ၣ်အုၣ်တထူၣ်အံၤအအိၣ်ဘျီဒုန့ၣ် ဖိတ့ၢ်ကီးအတံၤတိမီၤအံၤန့ၣ် တဲထီၣ်ဝဲဒၣ်လၢအထးခိၣ်, သကိးသံလိဧၢ, ယၤဒုး ယမၤသ့ထဲ ယဆၢဂ့ၤဆၢဝါနၤ, ယစူးတောင်း မ့ၢ်တၢ်ပိၣ်န့ၢ်နၤလီၤ. နကထူၣ်ဖျဲးထီၣ် နဂိၤကစိာ်က့ၤဒၣ်ဝဲမ့ၢ်ချ့, မ့မ့ၢ်လၢ တၢ်အဂုၤအဂၤဒုး ယမၤစၢၤနၤတသ့နီတမံၤလၢၤဘၣ် ကၠီသံလိဧၢ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့ဖံဖု မုၢ်ဂၤပၢ်တံၢ် နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.